တၢ်ဘျုးလီၤ. ထံၣ်လိာ်ကဒီးသးအသီတဘျီလံ, ခီဖျိလၢကစၢ်ယွၤအဘျုးအဖှိၣ် ဆိကတၢၢ်န့ၣ် ဆၢဂ့ၤဆၢဝါလိာ်သး လၢနံၤနၤ ဟါလၢအဂ့ၤ တၢ်ဘျုးဒိၣ်မးလီၤ. ပကဒုးနၢ်ဟူလိာ်ကဒီးပသးလၢတၢ်လၢပျၢၤသီတယုၢ်န့ၣ်လီၤ. ဒီးတၢ်လၢပျၢၤတယုၢ်အံၤန့ၣ် မ့ၢ်ဝဲဒၣ်တၢ်လၢခံလၢပျၢၤလံ. ပှၤသးပှၢ်တဲကပှၤလီၤ. အဃိသတးန့ၣ် ဒီး ပတဲပိာ်ပာ်ခံဒုး ဘၣ်လၢာ်တလၢာ်ဒုးပသ့ၣ်ညါဘၣ်. ဒီး ယံာ်ထၢဘျီဒီး ပသးပ့ၤနီၣ်တနီၤက့ ဒီးတၢ်တဲဝဲဒၣ်လၢပျၢၤန့ၣ် ဖိၣ်ဃဲအိၣ်ဝဲတဂၤလီၤ. ဖိၣ်ဃဲတဂၤအံၤန့ၣ်န့ၣ် တချုးလၢအဝဲကဲထီၣ်ဒံးဖိၣ်ဃဲန့ၣ်န့ၣ် အိၣ်ဒီးအမိၢ်ပၢ်လီၤ. တၢ်တဲဝဲ အိၣ်ဒီးအမိၢ်ပၢ်န့ၣ် အဝဲ အမိၢ်ပၢ်သံတဒၣ်ကွံာ်အီၤ, မိၢ်ပၢ်သံတဒၣ်ကွံာ်လီၤဒီး အဝဲအိၣ်တ့ၢ်တဂၤလီၤ. ဒီးအမိၢ်ပၢ်န့ၣ်န့ၣ် မ့ၢ်တတဲဝဲပမၤ ပှၤတီၢ်မုၣ်ဖိတဂၤက့ၤ အိၣ်ဒီးစ့လီၤပှဲၤလီၤတၢ်လီၢ်တၢ်ကျဲဒီဒူၣ်ဒီထၢလီၤ. ခီဖျိလၢအဝဲမိၢ်ပၢ်တအိၣ်လၢၤဘျီန့ၣ် ဘၣ်တၢ်ကွၢ်ဆံးကွၢ်တလီၤလၢ ပှၤဂုၤပှၤဂၤလီၤ. ဒီးပှၤတဲဝဲဒၣ် ဖိၣ်ဃဲတဂၤအံၤ အမိၢ်တအိၣ်ပၢ်တအိၣ်လၢၤဘၣ်, ပဘၣ်နီၣ်ဟးဝံၤအီၤလီၤ. ပကဘၣ်ဟံးကွံာ်အတၢ်လီၢ်တၢ်စုလီၢ်ခီၣ်ခိၣ်ဒီး ပကဘၣ်ဟ့ၣ်လီၤက့ၤလၢ မၤဟ့ၣ်လီၤက့ၤလၢပှၤဂုၤပှၤဂၤ ပှၤကမၤအီၣ်မၤအီက့ၤ အတဲလၢတဝီတဖျၢၣ်န့ၣ်န့ၣ် ဝီဘၣ်တဝ့ၢ်တဝ့ၢ်န့ၣ်န့ၣ် ကစီၤပၤဝ့ၢ်တဝ့ၢ်န့ၣ်န့ၣ် အဖိၣ်ဃဲန့ၣ် နမ့ၢ်လၢအပၢ်အိၣ်ဒံး မ့တမ့ၢ်အမိၢ်အိၣ်ဒံးန့ၣ်န့ၣ်အိၣ်သ့, ပှၤတမၤအီၤနီတမံၤစ့ၢ်ကီးဘၣ်. မ့မ့ၢ်လၢအမိၢ်တအိၣ်ပၢ်တအိၣ်လၢၤဘျီန့ၣ်န့ၣ် ဖိၣ်ဃဲန့ၣ် ပှၤတဲလၢဖိၣ်ဃဲဆၢခိၣ် မိၢ်တအိၣ်ပၢ်တအိၣ် ဖံတအိၣ် ဖုတအိၣ် ပုၢ်တအိၣ် ဝဲၢ်တအိၣ်, ပှၤတၢ်ကိးလၢဖိၣ်ဃဲဆၢခိၣ်နီၤ. ဘၣ်ဒီးဘၣ်တၢ်မၤနၢၤမၤဃၣ်ဘျီဒီး အဝဲဟးထီၣ်အိၣ်ဂီၤလၢဝ့ၢ်ဃၢၤန့ၣ် တၢ်တဲ တၢ်အိၣ်ဝဲဒီး ဒီးဖိၣ်ဃဲန့ၣ်န့ၣ်ဒီး ကဖဲးအီၤခုၣ်ဒီး ဖဲးအီၤခုၣ်ဟးတၢ်လီၢ်တတီၤတီၤ ဒီးပှၤတအဲၣ်ခံတီၤတီၤ ဒီးပှၤတအဲၣ်သၢတီၤတီၤ ဒီးပှၤတအဲၣ် ကစၢ်သူၣ်ဘၣ်ဒိသးဘၣ်ဒိကလီၤ. ဘျီဒီး မ့ၢ်ဟးပဲာ်လီၤကီလီၤနီၣ်ဝဲဒီး ကစီၤပၤတဲ ဟ့ၣ် နဲနအိၣ်လီၤတဂၤလီၤ, နမ့ၢ်ဖိၣ်ဃဲဆၢခိၣ်မၤလၢအဂၤ, တၢ်ကျါန့ၣ် ပှၤအိၣ်ဒီးဟံၣ်ဒီးဃီ ပှၤကဖံးအီၣ်မၤအီၣ်, ဝဲဖိၣ်ဃဲမၤတဘၣ်လဲၣ်. ယံာ်ဒီးယံာ်ဒီးဘျီဒီး ကစီၤပၤန့ၣ်တဲဒၣ် ဖိၣ်ဃဲတဂၤအံၤ အိၣ်တဂၤလီၤ. ဘျီဒီးအဝဲဒၣ်န့ၣ် တဲဒၣ်တနံၤတခီန့ၣ်န့ၣ် လဲၤဃ့ကီးတၢ်ခွဲးတၢ်ယာ်လၢကစီၤပၤန့ၣ် ဒ်သိးကအီၣ်ဘၣ်အီဘၣ်အဂီၢ်န့ၣ် ကဖဲးအီၤကီခုၣ်တၢ်လီၢ်တၢ်ကျဲ, ကစီၤပၤကွဲထီၣ်ဘျီ စီၤပၤဒီးတဲအီၤ လဲၤ ယကလဲၤဒုးနဲၣ်နၤ, နကဘၣ်ဖံးအီၣ်မၤအီၣ်လီၤ. ဘျီဒီးလဲၤကွၢ်ပာ်သံဝဲလၢတဲလၢဘံၣ်ဘၣ်တဘ့ၣ်ဒုးတအဲၣ်ဘၣ်, ကလီၤဝဲဒၣ်ဘုချံန့ၣ်ယဲၢ်နၤချံ လီၤဒီး ကစီၤပၤတဲအီၤအံၤ, နဘၣ်မၤအီၣ်တၢ်လီၢ်တလိၣ်လၢအဂၤ နမၤတသ့ဘၣ် နဘၣ်မၤတၢ်တခါအံၤလီၤ. ဖိၣ်ဃဲကွၢ်လီၤဒီးသးလၢာ်လိာ်ကလီၤ, ဒီးလ့ဘံၣ်ဘၣ်အခိၣ်ဧၢ, ဒီးဟီၣ်ခိၣ်ဒိၣ်မုၢ်နသးဖံးအီၣ်မၤအီၣ်ဒ်လဲၣ်. အဝဲဒၣ်န့ၣ် ဖိၣ်ဃဲန့ၣ်န့ၣ် တၢ်တကိးပၠးမံၤဧါ, တၢ်ကိးပၠးမံၤလၢဖိၣ်ဃဲလၢၢ်တဘ့ၣ်တဲဝဲနီၤ, ဖိၣ်ဃဲဒီးလၢၢ်တဘ့ၣ်တဲဝဲဒီး, ဖိၣ်ဃဲဒီးလၢၢ်တဘ့ၣ်လီၤအဝဲန့ၣ်, အခိၣ်တီန့ၣ် လၢဖိၣ်ဃဲဒုးမၤတဘၣ်လၢၤဘၣ်, တၢ်ဖိၣ်ဃဲဆၢခိၣ်ဂီၤလီၤဘျီဒီး တၢ်ဘၣ်တၢ်ကွၢ်ဆံးကွၢ်တလီၤဒီး, အနဲၣ်လီၤလၢၢ်တဘ့ၣ်ဘျီဒီး အဝဲမၤတဘၣ်နီတလိၣ်လၢၤဘၣ်. ဒီးတၢ်တဲဝဲတၢ် ပဖဲးခါလီၤဒီးဘၣ်တၢ်ကိၢ်ခါမး, တၢ်ကိၢ်ခါလီၤဒီး မၤတဘၣ်နီတဘျီဘၣ်, ဒီးကစီၤပၤနဲၣ်လီၤဒီးလ့တဘ့ၣ် ဘၣ်မၤကလဲၣ်တၢ်အံၤ, ဘျီဒီး အတၢ်သ့ၣ်ဖိဝၣ်ဖိလၢတၢ်အိၣ်ကလၢ်ဃၢၤတကျါန့ၣ် ကိးကွံာ်ဝဲကၠီ, ကိးကွံာ်ဝဲဘျီဒီး အတၢ်လဲၤတၢၤလီၤကဝဲဒၣ်လၢလ့ဘ့ၣ်ဘၣ်ခိၣ်န့ၣ် တၢ်ကယဲၢ်မ့ၢ်သ့ၣ်ဖိဝၣ်ဖိ လၢခိၣ်ဃၢၤ လဲၤကျီဒီးတၢၤလီၤဝဲလၢလ့ဘ့ၣ်ဘၣ်မဲာ်န့ၣ်အခိၣ်န့ၣ်, အတၢ်တၢၤလီၤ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 ဝဲဒၣ်ဒီး ဒ့ဝၣ်ဒ့သ့ၣ် တရ့ဝၣ်တရ့သ့ၣ် လၢ်ဝၣ်လၢ်သ့ၣ် လၢ်အူဝၣ်လၢ်အူ, တၢ်ခွဲးပီလီၤဝဲဒၣ်လၢလ့တဘ့ၣ်န့ၣ်အခိၣ်န့ၣ်န့ၣ်, တၢ်မၤဝဲဒၣ်ဒ်န့ၣ် ကိးမုၢ်နံၤ ကိးမုၢ်နံၤ ဒီးမ့ၢ်မၤဒ်အံၤ ကစီၤပၤတတဲအီၤနီတမံၤဘၣ်, မ့မ့ၢ်လၢဖဲဝဲဒီးကထိ မၤဝဲဒၣ်လၢဟီၣ်ခိၣ်ညၣ်အိၣ်မဒုလၢန့ၣ် ကစီၤပၤတတဲဘၣ်, ကစီၤပၤ ကဘၣ်မၤဝဲလ့တဘ့ၣ်န့ၣ်အခိၣ်လီၤ. ဖိၣ်ဃဲဒီးဖိၣ်ဃဲနာ်က့ဒီး ဖိၣ်ဃဲဆၢခိၣ်နာ်က့ဒီး အခိၣ်နူာ်အိၣ်အကီ, ဖိၣ်ဃဲတဂၤန့ၣ် တၢ်ဟးထၢန့ၢ်သ့ၣ်မုၢ်ဝါဃးသ့ၣ် လၢ်အူဝၣ်လၢ်အူသ့ၣ် ဒ့ဝၣ်ဒ့သ့ၣ် မုၢ်ဝါဃးက့ၤ ကၠုလီၤဖိလၢလ့တဘ့ၣ်န့ၣ်အခိၣ်န့ၣ်, အတၢ်မၤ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 ကီဝဲဒီးတဲဝဲဒၣ် လ့ခိၣ်န့ၣ်န့ၣ် နလ့ဘ့ၣ်ဒီးနကွၢ်တဖျါလၢၤဘၣ်, အိၣ်ထဲသ့ၣ်မုၢ်ကျၢၢ်ဝၣ်မုၢ်ကျၢၢ်သ့ၣ် ဒ့ဝၣ်ဒ့သ့ၣ် လၢ်အူဝၣ်လၢ်အူ ဘၢဆွံ ဘၢဆွံလီၤန့ၣ်န့ၣ် အဝဲ မၤကန့ၣ်ဝံၤဘျီ, ဒီးလၢလ့ဆၢခိၣ်န့ၣ်အိၣ်ဒီးထံဖိကျိတဘိ, ဟဲယွၤလီၤလၢလ့လိၤန့ၣ်ကိးဒဲးကရဲး, ဘျီဒီးအဝဲလဲၤကျီန့ၢ်ဝၣ် ကျီန့ၢ်ဝၣ်လီၤဒီးမၤထံမိၢ်ဘိ, မၤတၢ်မိၢ်ဘိလီၤထံမိၢ်ဘိန့ၣ် ပကၠီလီၤဝဲတဆဲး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 , ဒီးတုၤလီၤလၢလ့တဘ့ၣ်န့ၣ် ဒီးပာ်ဃာ်ဝဲဃဲး, ဘျီဒီးကွၢ်ဒၣ်လၢ ပှၤဆိးခုၣ်ဆိးသံအဆၢကတီၢ်တၢ်ကိၢ်လ့လ့န့ၣ် ဖိၣ်ဃဲလဲၤဒိဝဲထီၣ်မးလ့တဘ့ၣ်န့ၣ်အခိၣ်န့ၣ် ကဲထီၣ်တထံၣ်န့ၣ် ထီၣ်သူဆွံ, ထီၣ်သူဆွံဘျီဒီး တၢ်လ့တဘ့ၣ်န့ၣ်ခိၣ်လ့ဒီးကိၢ် တၢ်ဒီးကိၢ်လီၤဒီးတၢ်ဒီးစူၤလီၤသ့ၣ်မုၢ်ဝၣ်ဒ့သ့ၣ် ဒ့ဝၣ်ဒ့သ့ၣ် အူသ့ၣ်လီၤအူဝၣ်လီၤအူဒီးတၢ်ဃ့လၢဝၣ်ကၠိ ဒီးဒွဲၣ်ဒီးကဲဂ့ၤကတၢၢ်ဒီး ကဲထီၣ်ပသ့ၣ်တထံၣ်န့ၣ် ပျီဖးလၢ်ဒံးဂီၢ် ကနၣ်ဝဲကဲထီၣ်ပျီလံဧါ, ဘျီန့ၣ်န့ၣ် ဖိၣ်ဃဲမၤဒ်လဲၣ်, ဖိၣ်ဃဲမၤလီၤထံလၢလ့တဘ့ၣ်န့ၣ်အခိၣ်န့ၣ်န့ၣ် ဝါ တၢ်ကိၢ်ဧဲ, နလ့တဘ့ၣ်န့ၣ် နကိၢ်သွါန့ၣ်မးန့ၣ် လီၤကပိာ်တဲထီၣ်ဘၣ်ယနီၤလံဒီး, ဖိၣ်ဃဲပြီဒီးထံန့ၣ် လူဒီးထံန့ၣ် လူမ့ၢ်လူ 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 လ့တဘ့ၣ်န့ၣ် တဲထီၣ်ညီမးတဘိတဘိ, ဒီးလၢမ့ၣ်အူအီၣ်ဒိၣ်ရၢဒုဒီး လီၤကဘုၣ်ညီတနီၤက့ၤ မၤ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 တီၤလီၤဒီး ဖိၣ်ဃဲလူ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  လ့တဘ့ၣ်န့ၣ်န့ၣ် ခုၣ်လီၤကနၤလီၤဒီး ဖိၣ်ဃဲမၤဒ်လဲၣ်, ဖိၣ်ဃဲလဲၤကျီန့ၢ်သ့ၣ်တကျီ, လဲၤကျီန့ၢ်သ့ၣ်တကျီလီၤဒီး ကွၢ်ဒၣ်လၢလ့တဲထီၣ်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 န့ၣ် အဝဲကၢလီၤ, မ့ၢ်ဆါမၤနီၢ်နီၢ်ဘၣ်ကၢက့ၤလ့ဘံဘၣ်န့ၣ် ကၢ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 ဝဲဖျီၣ်တက့ၢ်, ဖျီၣ်တက့ၢ်ဒီး လဲၤဂုာ်ပာ်ဝဲဒၣ်လၢတၢ်ဃၢၤန့ၣ်, ဖိၣ်ဃဲမၤကန့ၣ် ကၢကိးမုၢ်နံၤလီၤ, ကၢကၢကၢဖျီၣ်တက့ၢ်, ကၢကၢကၢဖျီၣ်တက့ၢ်, ကၢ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 ကဝဲန့ၣ် တၢ်တဲဝဲဒၣ်ကၢကၢဝဲတီၤန့ၣ်န့ၣ် တုၤကဒီးလီၤလၢ ပှၤ ဘၣ်လၢတၢ်ကကၠိလီၤဘၣ်ထိၣ်ခုၣ်ထိၣ်သ့ၣ်အဆၢကတီၢ်ထီၣ်လံ, ဖိၣ်ဃဲကၢပာ်သ့ၣ်လ့တခါန့ၣ်န့ၣ် တၢ်ပျီညီကဲတဲ, ဘျီလၢလ့အက့ကျါန့ၣ်န့ၣ် တၢ်ဒိၣ်ကီးဝဲလၢတၢ်ဃၢၤန့ၣ်န့ၣ် ဝးကဝီၤကျီဟးဆီလီၤဝဲ, တဘ့ၣ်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  ဒီးတၢ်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 လၢ လ့တဘ့ၣ်န့ၣ် ဖီလာ်ဒီးဟီၣ်ခိၣ်ညၣ်အိၣ်မး, နာ်က့ဒီးလ့ဘ့ၣ်န့ၣ် ဖီခိၣ်အီၤဒီး လ့ဘ့ၣ်န့ၣ်အီၤဒီး အိၣ်ဖဲန့ၣ်အီၤဒီး ဟီၣ်ခိၣ်အီၤတဖျါဘၣ်, အဘျီဒီး ဒီးအဝဲကၢဝဲန့ၣ်န့ၣ် အဒွဲၣ်ဒီးဝဲချါကမူၣ်မဒုကမူၣ်မတၤကျါန့ၣ်လၢ တၢ်ပျဲလီၤထံလီၤတထံယွၤ လီၤဘျီဒီးလီၤလၢလ့ကဆိးမဒုကဆိးန့ၣ်န့ၣ် လၢချါကမူၣ်မဒုကမူၣ်ကျါန့ၣ် လီၤဆူဟီၣ်ခိၣ်ညၣ်တခါန့ၣ်အလိၤန့ၣ် အဝဲကၢဝဲဝံၤဘျီဒုန့ၣ် ဟီၣ်ခိၣ်ညၣ်လဲၤလဲၤန့ၣ် ဘျီဒီးအဝဲမၤဒ်လဲၣ်, တၢ်မၤန့ၢ်ဝဲဒၣ် နီၢ်ကွၢ် ဒ်သိး ဖှၢၣ်ဖိယါန့ၣ်မး ဒ်သိးပှၤမ့ၢ် ယီၢ်ဘု ပှၤကွၢ်က့ၤလီၢ်ဘိန့ၣ် တၢ်မၤန့ၢ်ပျၢ်န့ၢ်ဝဲလၢသ့ၣ်ကကနးနးတခိၣ်ဘျီဒုန့ၣ် ဖိၣ်ဃဲမၤဒ်လဲၣ်, ဖိၣ်ဃဲကွၢ် ဒီးဖှၢၣ်ဖိန့ၣ်န့ၣ် ကွၢ်ယီၤကျဲၣ်ကျီဝဲဟီၣ်ခိၣ်ဒီး အဝဲဒၣ် အဒွဲၣ်ထီၣ်ဝဲဒၣ်ချါသ့ၣ်တဖၣ်န့ၣ်န့ၣ် ဖးဆါသ့ၣ်တဖၣ်န့ၣ်မး ကနၣ်ဝဲဘၣ်ဂီၢ်ကနၤလံန့ၣ်ဘျီဒီး ဖိၣ်ဃဲခွံဘျ့ခွံလဲၤမၤပၢၢ်မၤလဲၤဝံၤဘျီဒီး တဲတပာ်ကီဝဲတကွဲးဖိလၢအတ့တကီဒဲးပၢၢ်ကူၣ်ဖိတဖျၢၣ် ဘျီဒီးဘၣ်လၢ မူခိၣ်စူၤလီၤ မဒုးစူၤလီၤလံ, မူခိၣ်စူၤလီၤဘျီဒီး ဖိၣ်ဃဲဟးသူၣ်လီၤတၢ်လံ, သူၣ်လီၤလူၤခံတၢ်ဒီးတၢ်သူတၢ်သၣ်လၢပှၤအီၣ်သ့ၣ်တဖၣ်န့ၣ် တကီၢ်သူတကီၢ်သးမိၢ်ဂ့ၤ သူၣ်လီၤသူၣ်လီၤလီၤဒီး ဖိၣ်ဃဲထိၣ်လီၤဒီးဘု ဖိၣ်ဃဲမၤမၤဝံၤတဲဒၣ် ဝံၤလီၤဒီး က့ၤတီၢ်တကဲဒီးခီလၢအဒဲးပၢၢ်ကိးဘျီနပူၤန့ၣ် ဃိဒီး ဘျီဒုန့ၣ် တၢ်တဲဝဲဒၣ်လၢ ဘုမဲထီၣ်ဟုမဲထီၣ် တၢ်ဖိတၢ်လံၤမဲထီၣ်ဒီးဒုန့ၣ် တဲဝဲလ့လၢအပာ်ဝဲလၢတၢ်ဃၢၤန့ၣ် မူခိၣ်စူၤဘၣ်ဘျီန့ၣ် အထံလီၤန့ၣ် ဘုဂဲၤပျုၢ်ဘျီတထံၣ်န့ၣ် တၢ်ဒီးတၢ်လၢ်တၢ်သူတၢ်သၣ်ဂ့ၤဒီးပှၤညါဒု တဲက့ၤတသ့လၢၤဘၣ်. ဘျီဒီးဖိၣ်ဃဲဒီးသးခုလံ. စီၤပၤမ့ၢ်ဟ့ၣ်နၤဂ့ၤယၤလ့ဘံၣ်ဘၣ်တဘ့ၣ်နာ်က့န့ၣ်န့ၣ် ဒီးယမၤဒီး ခဲအံၤဒုး ယကအီၣ်ဘၣ်လီၤ. ဖိၣ်ဃဲမၤဒ်လဲၣ်, ဖိၣ်ဃဲဒဲးတၢ်ဒီးတၢ်လၢ်တၢ်သူတၢ်သၣ် ဖိၣ်ဃဲဝၢ်လီၤဆါလၢဝ့ၢ်ပူၤန့ၣ် ဖိၣ်ဃဲဝၢ်လီၤဆါတပာ်ကဲလီၤ, ဖိၣ်ဃဲတၢ်ဒီးတၢ်ဂ့ၤဧါ, ဒီးဂ့ၤဒီးနူၢ်ခ့ဒီးပှၤညါပျိတဘိဒိၣ်တဘိဒိၣ်, ဘျီဒီး မ့ၢ်နီၣ်ဒုးတမဲထီၣ်ဘၣ်, နီၣ်ဒုးတအိၣ်ဘၣ်. အဝဲန့ၣ်မဲထီၣ်လီၤထံ ဘုလၢဖိၣ်ဃဲလၢအသူၣ်လီၤတၢ်ဒီးတၢ်လၢ်ကျါန့ၣ်ဂ့ၤဒိၣ်မး. အန့ၣ်ဘျီန့ၣ် တၢ်တဲဒၣ် ဖိၣ်ဃဲဆါဒီးဖိၣ်ဃဲစိာ်ကီးဒီးအစ့ဖိန့ၣ်န့ၣ် စိာ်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 ကီးအစ့ဖိန့ၣ်န့ၣ်န့ၣ် ဖိၣ်ဃဲန့ၣ်အစ့နံၣ်ကီး တဲဝဲဒၣ်နွံပီၤ ဒီးဖဲန့ၣ်ဘျီဒုဒီးဘၣ်လၢဘုမတၤဒုဂီၤထီၣ်လံဘျီဒု ဘုဂီၤထီၣ်ဘျီဒု ဖိၣ်ဃဲဒု အဘုဂ့ၤမး တဲဝဲဒၣ်တၢ်သးကၠိကွံ တၢ်လ့တဘ့ၣ်န့ၣ်အီၤဒီးလဲၤက့ၤ တၢ်လီၤညီဘုချံတဘျုးနၤက့ၤ ဘျီဒီးတၢ်မၤဝဲတဂၤန့ၣ် ကိးကိးကိး အဘုကိးဘုကိးဟုဝံၤဘျီဒု တဲဝဲအဘုဖီန့ၣ်န့ၣ် မ့ၢ်အီၣ်ဝဲတဂၤဒုန့ၣ် မ့ၢ် 3 နံၣ်လီၤဒု အီၣ်တလၢာ်ဘၣ်. ဘျီဒီးတၢ်တဲဝဲ ဖိၣ်ဃဲန့ၣ်နီၤ အမိၢ်ဂ့ၤသူမိၢ်ဂ့ၤသးန့ၣ် မံၤဘီကပြုၢ်ထီၣ်ကပြုၢ်လီၤဖိၣ်ဃဲဘ့ၣ်မုၢ်အသးန့ၣ် ဘ့ၣ်လိၤလီၤ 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 ဘ့ၣ်လိၤလီၤဝဲဘျီဒီး တၢ်မၤမုၢ်အသးန့ၣ် နံၣ်ဒီဒူၣ်ဒီထၢလီၤတဲဝဲ ဒီးတၢ်လဲၤဆါဝဲ ဆါဝဲဒီးပှ့ၤအီၤကီအံသးညၣ်အုၣ်ဆိကမိၣ်ဖိ တၢ်လၢအလိၣ်လိၣ် လၢတၢ်ကူတၢ်ကၤ ဃဲၤဖိကွၢ်ဖိ ဝဲကဝဲဒၣ်လၢအတၢ်ဆါမုၢ်အသးတခါန့ၣ် ဒီး ဒ်န့ၣ်အသိးဒီး အဝဲ ဖိၣ်ဃဲတဂၤန့ၣ်န့ၣ် တၢ်တဲဝဲ အတၢ်န့ၣ်တခီဒီးတၢ်မ့ၢ်နီၣ်တၢ်ဆိကမိၣ်ဒီး တၢ်ဝဲဒုး ယကဘၣ်မၤန့ၢ်ချံတဘ့ၣ်ဧါ ဒီးအဝဲ လဲၤလၢဖုသးပှၢ်တဂၤအိၣ်, လဲၤလၢဖုသးပှၢ်တဂၤအိၣ်ဒီးတဲ လဲၤတပှဲၤဘှဲလဲၤဝဲတုၤလီၤဒီး ဖုသးပှၢ်ထံၣ်ဒီးတဲ အ့ ဖိဒိၣ်ဖိၣ်ဃဲဧၢ, မ့ၢ်နတၢ်လဲၤခီဖျဲတထံၣ်နဟဲပၢၢ်ဒီးဂီၢ်နီၢ်ခဲနီတဘျီ ဒီးတဲဒၣ် ဖုဧၢ, ယလိၣ်အဝဲချံၣ်တခိၣ်ဧၢ, နကထုးန့ၢ်ယၤချံၣ်တခိၣ်မး, ယကဟ့ၣ်နၤလုၢ်ပှ့ၤ စ့ဒိၣ်စ့ဒိၣ်. အဘျီဒီးဖုသးပှၢ်န့ၣ်တဲဒီး ဖုလံၤဧၢ, ချံၣ်ဒီးယထုးပာ်အိၣ်မးတခိၣ်ခံခိၣ်န့ၣ်တဲ, နကွၢ်တၢ်မး နလီၤကွၢ်ဖဲလဲၣ်ခိၣ်ဖဲလဲၣ်ခိၣ်. ဖိၣ်ဃဲထုးလီၤကွၢ်တခိၣ်ဂ့ၤတခိၣ်, တခိၣ်ဂ့ၤတခိၣ်, ကွၢ်ဝဲချံၣ်ဖိတခိၣ်ဒီးတၢ်လဲၤဒုးအီၤကနၤ ဒီးချံၣ်ဘိကမၤလဲသူကျဲလၢ်ကျါ ချံၣ်ဖိတခိၣ်ဒီး, ဘျီဒီး အဝဲထုးလီၤဝဲဃဲ ဘျီဒီး ဟံးထီၣ်ဝဲဒီးအဖုတဂၤန့ၣ် အပျၢ်လၢအသိးပာ်ဝဲ, လဲၤလီၤလၢကိးဒ့ဒီးသူၣ်ထီၣ်ဝဲဃဲ, ခးကွၢ်ဝဲ ချံၣ်တခိၣ်ဒီးကနၤလီၤ. ဒီး ဟဲက့ၤထီၣ်လၢဖုအိၣ်တဲ ဖုဧၢ, ယကဟံးတၢ်နတၢ်တခိၣ်အံၤလီၤ, နကပာ်ဝဲဆ့ဒိၣ်လဲၣ်. ဟ့ ဖုလံၤဧၢ, ကွၢ်လၢနကဟ့ၣ်ဖုလီၤ. သ့ၣ်သ့ၣ်တဆိတဘှဲကွၢ်နကဟ့ၣ်န့ၣ် န့ၣ်လီၤ. ဘျီဒီးအဝဲထုးဒီးကီၢ်က့အက့ 30, 30 လီၤဝဲဟ့ၣ်လီၤအဖုတဂၤန့ၣ်, ဟ့ၣ်လီၤဖုလီၤတဲ အ့ တၢ်လံၤဖိဧၢ, တၢ်ချံၣ်တခိၣ်ဒီးတၢ်လၢအဒိၣ်အထီမး ပဆါကလီတခိၣ် နွံဘးဃိးဘး, လွံၢ်ဘးယဲၢ်ဘးန့ၣ် နကဟ့ၣ်ပှၤလၢ 30. ဘၣ်နမ့ၢ်ဖု, ဟံးခီ, ယလီၤကီချံၣ်တခိၣ်ဒီး ယဟဲဒီးယဆိကမိၣ်သးလၢ ယကမၢနၤဒီးကတ့တၢ်နံၤတ့တၢ်သီဒံး, ခီဖျိလၢနတၢ်အိၣ်ပာ်အဃိသတး ယစံးဘျုးစံးဖှိၣ်နၤဒိၣ်မး. ဘျီဒီးဖဲန့ၣ်ဘျီန့ၣ်န့ၣ် အဖုတၢ်တဲအီၤ တၢ်လံၤဖိဧၢ, နမ့ၢ်ပှၤတဂၤလၢသူၣ်ဂ့ၤသးဝါလီၤ. ဖုကတဲပျးနၤလၢ ဖုညၣ်ဘီၣ်ညၣ်ကၢ်ဒံးခါန့ၣ်န့ၣ် ဖုဟးခးအီၤချံၣ်မးမးလီၤ. နလဲၤထီၣ်လၢ လ့ဘ့ၣ်ဖှၣ်တဘ့ၣ်န့ၣ် အခိၣ်ဒီထံဖိကျိကွၢ်ခံ, အဝဲန့ၣ်စုၣ်ဖးဒိၣ်ဖဲန့ၣ်တခိၣ်, စုၣ်ဖးဒိၣ်တခိၣ်န့ၣ် လၢညါဖုခးအီၤတၢ်န့ၣ် သံတၢ်ဒိၣ်မးလီၤ. ခးအီၤတၢ်မုာ်မး တၢ်ဒိၣ်တၢ်ထီနခးသံခဲလၢာ်လီၤ. လၢလီၢ်ခံန့ၣ် ပၢ်အီၣ်သးတၢ်ဒီးဘၣ် ဒိကနၣ်သးကလုၢ်ဘၣ်ဒီး သးစုၣ်တခိၣ်န့ၣ်န့ၣ် တသံလၢၤဘၣ်. လၢတခီ တဘျီဃီလၢသးသ့ၣ်ညါတသံလၢၤဘၣ်ဘျီန့ၣ် သးလဲၤဟံးဝဲတိၢ်ဘီတက့ၢ်, သးလဲၤရဲၣ်ထီၣ်ဝဲဒၣ်လၢအလိၤန့ၣ်န့ၣ် တၢ်ထီၣ်ဘးသၢနံၣ်မးတကးလၢၤဘၣ်, ထီၣ်ဘးလံလၢအနံၣ်လါဆံလံ. အဃိသတးန့ၣ် စုၣ်ဝဲန့ၣ် သးကနၣ်လၢဘျီညါဒုးသံကနၣ်လံ. အဃိသတးန့ၣ်န့ၣ် မ့ၢ်ဘျီညါန့ၣ် ပှၤမၤဒ်လဲၣ်မၤဒ်လီၤန့ၣ် ကမၣ်တသ့လၢၤဘၣ်, လၢနကစၢ်ဒၣ်လဲာ်နဘၣ်ပလီၢ်, မ့ၢ်ဘၣ်ဆူနၤန့ၣ်န့ၣ်သံလီၤ. အဘျီဒီး အဝဲတဲဖုတဲဒၣ်, လ့ဘ့ၣ်ပှၢ်ဖဲန့ၣ်န့ၣ် ယအိၣ်ဖဲန့ၣ်လီၤ. ယအိၣ်ဖဲတီတီလ့ဘ့ၣ်ပှၢ်တဘ့ၣ်န့ၣ်န့ၣ်, ခီမ့ၢ်လၢယမိၢ်သံယပၢ်သံဝံၤအလီၢ်ခံန့ၣ် နကစီၤပၤန့ၣ်န့ၣ် ဟံးကွံာ်ယစံာ်လီၤပှဲၤလီၤတၢ်လီၤကျိၤဒုးကျိၤလီၤမီဟးကွံာ်ယၤဒီးယဟးဒီး ယဖဲအီၤခုဖဲအီၤသံဒၣ်လဲာ် နကစီၤပၤတဟ့ၣ်ယၤဟီၣ်ခိၣ်ဘၣ်. အဃိသတးန့ၣ်န့ၣ် နၢ်လီၤယၤလ့ဘ့ၣ်ပှၢ်ဖဲန့ၣ်ဒီး အဝဲယမၤအီၤလီၤလ့ဘ့ၣ်ပှၢ်ဖဲန့ၣ်လီၤ. ဖုတဂၤကမၢကမၣ်တၢ်လံၤဖိ ဒီးလ့ဘ့ၣ်ပှၢ်တဘ့ၣ်န့ၣ်မ့ၢ် နကဖဲအီၤခုဖဲအီၤသံ နကထိၣ်လီၤဘုထိၣ်လီၤဟူယၢ်လဲၣ်. တဲဖုဧၢ, ဒီးယမၤဒံးအဂၤဒုးတဘၣ်ဘၣ်, ဒီးယကျီဖိသ့ၣ်မုၢ်ဝါမိၢ်တၢ်တဟူးတၢ်တဃာ် ယစူၤလီၤဖဲန့ၣ်ဘျီဒီး ယဒွဲၣ်ဒီးဘျီဒီး လီၤကပိာ်ဂီၤတနီၤဒီးကိၢ်သွးအခါန့ၣ်န့ၣ် ယပရိဒီးထံဒီးလ့န့ၣ်တဲထီၣ်ဒီး ယကၢကၢကၢဂီၤဒီး ယမၤအီၤက့ၤဖဲန့ၣ်လီၤ. ဒီးတၢ်လိၣ်အလၢအဂိၤဂၤဒီး ယဟးမၤအီၤကစီၤပၤတအဲၣ်ဘၣ်. ကစီၤပၤဟ့ၣ်အလ့တဘ့ၣ်န့ၣ်ဒီး ယဘၣ်မၤအီၤဖဲန့ၣ်ဒီး ယအိၣ်ဖဲန့ၣ်လီၤဒီး နအိၣ်တၢ်မ့ၢ်ကၢၢ်နသးဒီးနလဲၤကိးယၤသ့ဖု. အဘျီဒီးတဲဒၣ်ထံဖိကျိတဘိန့ၣ် ထံကျိဖိတဘိန့ၣ်န့ၣ် သးမိၢ်လီၤထံလၢအကွၢ်ခံန့ၣ်တဲ လၢလ့ခီၣ်ထံးထံလီၤတဲာ်ဆူန့ၣ်န့ၣ် သးမိၢ်လီၤန့ၣ်တုၤလီၤလၢသးလ့တဘ့ၣ်န့ၣ် ဒီးသးဒၢးအီလီၤထံတခါန့ၣ်လီၤ. အဖုဂၤဒုးကမၢကမၣ်ဝဲဒၣ်လၢလံၤဖိၣ်ဃဲတဂၤ မၤအီၣ်ဘုမၤအီၣ်ဟုၣ်ဖဲန့ၣ် မၤအီၣ်တၢ်လီၢ်တၢ်ကျဲဖဲန့ၣ် ဒီးတၢ်တဲဒၣ်ကစီၤပၤအဂၤတဟ့ၣ်အီၤတၢ်နီတမံၤဒီး ဟံးတၢ်မံၤန့ၣ် အဝဲအိၣ်ဖဲန့ၣ်ဒီးမၤအီၤဖဲန့ၣ်လီၤ. န့ၣ်မ့ၢ်ဘၣ်ဒီးတၢ်ထဲးက့ၤအလီၢ်ခိၣ်အသ့ၣ်ပဒၢဝၣ်ပဒၢအတၢ်သ့ၣ်ဝၣ်ဃးစၢၤလီၤဖိဒီးဒွဲၣ်ထီၣ်ဝဲမၤအီၤဝဲဖဲန့ၣ်လီၤ. အဘျီဒီး အဝဲဖုတဲယၤဘျီက့ၤ, က့ၤတုၤလၢအဒဲလီၤဒီး လဲၤကျီန့ၢ်ဝၣ်, လဲၤကျီလီၤဝၣ်တဘိ ဒီးကွၢ်ဝဲကွၢ်ဝဲအတၢ်ဖျိး တၢ်လၢပျၢ်န့ၣ်န့ၣ် လဲၤဧါတလဲၤဧါန့ၣ်န့ၣ် အဝဲပှၤဒိးကွၢ်ဝဲ ပှၤဒိးဝဲအကုၢ်ဖိလၢအဖျိးန့ၣ် ကွၢ်လၢတၢ်ဖျိးယံာ်ယံာ်တဘိလီၤဒီး ကျီဝဲဃဲၤလီၤဟဲက့ၤကၠီဘျီဒီး ဆ့ၣ်နီၤသိပျၢ်န့ၣ် တၢ်တဲ သိပၢ်သ့ၣ်ပျၢ်န့ၣ်န့ၣ် ကၠီဝၣ်တဘိတဝဲ လီၤဒီးလိလီၤဝဲဒၣ်လၢတၢ်ကိၢ်ကျါန့ၣ် လိလီၤဝဲကကနးနးဝံၤဘျီဒီး အဝဲ ပှၤပျၢ်အခိၣ်န့ၣ်န့ၣ် ပှၤမၤပျၢ်စုန့ၣ်အခိၣ်န့ၣ် အဝဲပှၤသွဲၣ်ပတီၤ ကံၣ်ကိၣ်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 ဒီး စုကကဲဘူးလၢအလိၤကဲန့ၣ် ဝံၤဘျီဒီးအပျၢ်မတၤဃ့ကနၤလံ ဘျီဒီးန့ၣ်တနံၤလဲၤထီၣ်လၢအဖုတဲအီၤထံကွၢ်ခံထံၣ် လဲၤဝဲလီၤထံဝဲကဲကဲ စုဖးဒိၣ်တခိၣ်ဒုး ဒီးလဲၤကွၢ်အံၤအ့ၣ် ဘၣ်ပသ့ၣ်လၢအသးမံန့ၣ် အခီၣ်ထံးန့ၣ်သူၣ်အီၣ်ဘါအီၣ်လံၤလံၤပျီပျီနၤဧၢ ဘျီဒီး အဝဲလဲၤဃီၤလၢခီၣ်ထံးဘျီဒီး ပဲာ်ဘျီဒီး ဟံးန့ၢ်ဝဲထုးန့ၢ်တၢ်ပှဲၤမီ တမီ ဘျီဒီးဟဲက့ၤကၠီ ဟဲက့ၤကၠီလီၤဒီး မၤကယီဝဲဒီးတၢ်အူတၢ်ဂၤတနီၤကဲအသးမီၢ်အံၤ အတၢ်မဒုမဒုယီဝဲဝံၤဘျီဒီး လဲၤဟံးထီၣ်မီၢ်အပျၢ်ကျါန့ၣ်န့ၣ် ဆီလီၤလၢမီၢ်န့ၣ် စူၢ်လီၤဝဲဒၣ်လၢ အဝဲစူၢ်ထုးဟဲန့ၣ်န့ၣ် အကျါန့ၣ် စူၢ်လီၤဝဲပျၢ်တပူၤန့ၣ် စူၢ်လီၤဝဲကၠီခရၣ် စူၢ်လီၤဝံၤလဲၤလိလီၤ လိလီၤဃ့ထီၣ်ဟဲက့ၤ စူၢ်လီၤ စူၢ်လီၤဝံၤလိလီၤလိလီၤ မၤဝဲဒ်န့ၣ်နွံဘျီတဲဝဲ နွံဘျီလၢနကွၢ်အပျၢ်ခိၣ်ကျါန့ၣ် နအိၣ်ညီဘီရဲၣ်လီၤ ဘီရဲၣ်လီၤ ဘီရဲၣ်လီၤဒီး စူၢ်ထုးကျဲလဲၤ န့ၣ်ဘျီဒီး ဟးခီဘျီဒီး ဒံးထီၣ်ဝဲအခံန့ၣ် ပှဲၤလၢမီၢ်တမီၢ်တဲဝဲ ဘျီဒီး ဝံၤထီၣ်ဝဲလဲၤသွံၣ် လဲၤဖဲန့ၣ်ခါနၤ ဒါမံတအိၣ် ဒါဖီတအိၣ် တဲဘၣ်ခးအီၤဒၣ်လၢ ခးအီၤဒၣ်လၢမုၢ်နၤခီန့ၣ် ပှၤမၤလၢအန့ၣ် အိၣ်ဆီဒၢလီၤ. အိၣ်ဆီဒၢဒီးပှၤမၤလၢအတြီန့ၣ်န့ၣ် ကပီၤဒီးကပီၤက့ၤ အဝဲအဲၣ်ဒိးလဲၤခးဝဲသူၣ်ဖိဘါဖိကျါန့ၣ် မၤဝဲသ့ယဲ ပှၤသးဝါလၢညါဒီးမၤဝဲဒ်န့ၣ်အီဝဲဒ်န့ၣ်လီၤ. ဘျီဒီးတၢ်လဲၤဆ့ၣ်နီၤလၢစုကီၢ်တဒဲးအ့ၣ် တဲဝဲဘျါဖူန့ၣ်န့ၣ် ကွၢ်တၢ်ဖျါနီၢ်ဆိဒံး ကနၣ်ကွၢ်သ့ၣ်လၢအိၣ်သီညါ ဃီဃာ်ဃီဃာ်ဃီဃာ်လၢန့ၣ် ဃီဃာ်ဃီဃာ်လၢန့ၣ် ဃီဃာ်ဃီဃာ်ဝဲ နကွၢ်ဟဲဖျါဒံးဘၣ်ဖဲညါ ဖျါဒံးသူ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  ဖဲနဘျါဖူဒီးနကွၢ်တၢ်ဖျါဒံး မ့ၢ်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 န့ၣ် ဟဲတုၤကီၢ်စုကီၢ်ထံးန့ၣ် တၢ်သီညါ ကျဲကျါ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 ဘၣ်ကျါ ဟဲအီၣ်စုသးန့ၣ် မၤဖဲဒီးချံခးတဒုတၢ်တၢ်စံၣ်သုဘၣ်န့ၣ် ဖဲဒီးချံခးတဒုစံၣ်သုဘၣ်န့ၣ် ခးဝဲဖဲန့ၣ် ချုးကီး 70 80 အထံၣ် 10 လီၤ တၢ်စံၣ်ကၠီ တၢ်စံၣ်ကၠီလီၤဒီး အဝဲဒွဲၣ်ဒီးတၢ်ခံးတုၤန့ၣ်ဘျီ တၢ်ခံးတုၤလီၤဒီး တၢ်မံတၢ်ဖီဒိၣ်လီၤန့ၣ် တထံၣ်လၢၤတၢ် ခးကီးဝဲဖဲဘျါဖူဖဲကွၢ်ဖျါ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 သူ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 န့ၣ် ဘၣ်ခိၣ်အဘၣ်ခံအတသ့ၣ်ညါဘၣ်. ဘျီဒီးအဝဲဒွဲၣ်ဒီးအိၣ်ဆၢဒၢလီၤလဲၤ ဟးဃုလ့ကွၢ်က့ၤဝဲန့ၣ် အလ့အလ့အလ့ထံၣ်ဝဲတဒု အလ့အလ့ထံၣ်ဝဲတဒု အဃုအဃုဃုဝဲ ထံၣ်ဝဲကၠီ တၢ်န့ၣ်ကတၢ်တၢ်တၢ်န့ၣ်ကဘၣ်ဒုတဆံဒီးဘျဲဝံသးပှၢ်ကနၤ ဘျီဒီးတၢ်ဟဲက့ၤ ဟဲက့ၤလၢအဒဲဘျီဒီးတၢ်ထုးဝဲဆူၣ်ဃဲ ဃဲ ထုးဝဲဆူၣ်မတၤဝံၤ ဃိဝဲလဲၤဝဲကိးလီၤကါလီၤဝဲဝံၤဘျီဒီး လီၤဃ့ထီၣ်ဝဲဒၣ်လၢမ့ၣ်အူခိၣ် ဆဲးထီၣ်န့ၣ်ဒီးတကံၢ်လၢ်ဘီလၢဒဲဖီကိာ်ဖိတဖျၢၣ်န့ၣ်လီၤ. ဒီး အဝဲဒၣ်န့ၣ် ဖီထီၣ်ဝဲတကပၤ ဖီထီၣ်ဝဲကနၤဒီးတၢ်နၢမူနၢဆှီဒီး အဝဲဒၣ်နီၢ်ဝီၤပိာ်တအ့တကျၢၤ တၢ်အိၣ်တၢ်ကျါန့ၣ် ဖီထီၣ်ဝဲဝံၤလီၤဒီး ဘျၢဃာ်ဝဲဒၣ်တ တခွါဖးဒိၣ်နီၤဒီး ဘျၢပၢ်ဂုာ်ဘျီအီၣ်က့ၤနီၤ မ့ၢ်ဃဲဃဲ, ယဖုဂၤဒုးကမၤန့ၢ်ယၤချံတခိၣ်ဒုးဘျီဒုး ယအီၣ်ဘၣ်အီကသူအီဘီလံနီၤ, ဘၣ်လဲၤဒုးအီၣ်ကီယဖုတဂၤ ဖုတဂၤန့ၣ် အဒံၣ်အဖိအိၣ်တၢ်တဲမး ဝဲတၢ်အိၣ်လၢက့ၤဒဲကါန့ၣ် အိၣ်တၢ်ပှၤသးဝါယါဝဲအိၣ်ဝဲမုာ်ကါန့ၣ်လီၤ. ဒီးဖုတဂၤန့ၣ်မ့ၢ်ပှၤထုဆါချံၣ်, ပှၤအါတက့ၢ်ပှၤလဲၤဟံးချံၣ်လၢအအိၣ် ပှၤလဲၤပှ့ၤလၢအအိၣ် ဘျီဝဲအီၣ်မ့ၤအီထံဝံၤဘျီဒီး ကတဲာ်ကတီၤဒီးလီၢ်ကျဲဘျီဒီး ကၠီၤတဂီဒီးအပၢ်ဆါန့ၣ်န့ၣ် ဘၣ်ခံဒုသၢဒု ဒီး အကသူတခွး ဘျီဒီးလဲၤ လဲၤတုၤလၢဖုတဂၤန့ၣ်အိၣ်ဘျီဒီး လဲၤထီၣ်လၢဖုဂၤန့ၣ်အိၣ်ဘျီဒီး တဲဖုဧၢ နဆါဃီၤန့ၢ်ယၤချံၣ်တဘ့ၣ်ဒီးဘျီဒီး ယခးအီၣ်တၢ်ယအီၣ်ဘၣ်လံ တဲယလဲၤခးအီၣ်စုတခိၣ်ဃီလၢနတဲယၤန့ၣ် အဝဲ ယလဲၤခးအီၣ်ဘၣ်, ဒီးတၢ်တဲတၢ်လံၤဖိ ဒီးနခးအီၣ်ကီဒ်လဲၣ် တၢ်လၢဘါတၢ်အီၣ်တၢ်လၢမုၢ်နၤခီဒီး တဲဖု ယလဲၤခီန့ၣ် ဘျါဖူန့ၣ်န့ၣ်ဟဲလီၤတဲ, ဟဲဒီးယကွၢ်ဖျါဒ်သူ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 ဒီးယခးနံၤညီ နွံဒုဃိးဒုဒုတဆံ, ဒီးယဟဲကၠီၤဒုအီနၤဒုခံဒုဒီးယဖီလီၤ ယဘျၢပာ်ယဟဲကၠီၤနၤတခွး အဖုတဂၤဒုးထုကဖၣ်သွဲၣ်ကမီၤန့ၣ် တၢ်လံၤဖိဧၢ, နမ့ၢ်ပှၤလၢအသူၣ်ဂ့ၤသးဝါ, နမ့ၢ်ပှၤတဂၤလၢအိၣ်ဒီးတၢ်သ့ၣ်ညါသ့ၣ်ခီလၢလၢပှဲၤပှဲၤလီၤ. နမိၢ်နပၢ်မ့ၢ်အိၣ်ဒံးဒုးဒီးကသူၣ်ခုသးခုကလီၤမၢ်လီၤ. အဃိသတးန့ၣ်န့ၣ် အီၣ်ဘၣ်နစုလီၤခီၣ်ခိၣ်တဲဝဲဒၣ် မ်နကမၤထီၣ်အီၣ်ထီၣ်အီၣ်ကုၢ်အီပှဲၤ တဲဒၣ်ကဲထီၣ်ဘၣ်က့ၤလၢတထ့ကၠီၤပၤ အဖုထုကဖၣ်သွဲၣ်ကမီၤပသ့ၣ်ညါဖဲန့ၣ်တပျၢ်လီၤန့ၣ် အဖုဟံးလီၤကသူတခွးအီၣ်ဝဲဒုး စံးဘျုးစံးဖှိၣ်ဝဲဒိၣ်မး. ဒီးအဝဲတဲသကိးတၢ်ဖဲန့ၣ်ဝံၤဒီး တဲဖုယက့ၤဂၤကီ ဘျီဒီးအဝဲက့ၤ အဝဲက့ၤဘျီဒုး တၢ်ဝဲဒုး ယကဘၣ်ဟးဃုခးအီၣ်ဒၣ် တဘျီညါအံၤဒုး ဒီးအဝဲတနံၤန့ၣ် လဲၤကျီလီၤန့ၢ်ဝၣ်တဘိလီၤဒုး သိပာ်သ့ပျၢ်န့ၣ် တၢ်တဲ သိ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 ဝဲန့ၣ်ဒီဒူၣ် လိလီၤဝဲတၢ်ကျိၤကျါန့ၣ် ဖဲအဝဲလိလီၤဝဲဒၣ်အပျၢ်လၢတၢ်ကျိၤကျါန့ၣ်န့ၣ် ကွၢ်ကၠိလီၤဝဲလၢအခုၣ်ခံန့ၣ် ပှၤဟဲဖျါတဂၤ လီၤကွၢ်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  မ့ၢ်ဖုတဂၤန့ၣ် ဖုတဂၤန့ၣ်ဒီးဟဲကွၢ်တၢ်ယၤခီ ယၤခီကွၢ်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 လၢတၢ်ဟဲဘူၣ်ဒီးဘူၣ်ဒီးတၢ်ဟဲတုၤညီဒဲခီဒံး ဟဲတုၤဒီးဒဲခီထံၣ်လီၤဒီးတဲဖုဧၢ တဲဒၣ်နဟဲအိၣ်ကိးယၤ ဟဲထီၣ်တဝဲဒၣ် ဟဲအီၣ်ထံခိၣ်နိချီ အိၣ်ဘှံးအိၣ်သါ အီၣ်မ့ၤအီထံ ယကဖီဒုးအီၣ်နၤတၢ် အဘျီဒီး အဝဲ အဖုဒီးလဲၤထီၣ်လီၤဒ်အံၤ လံၤဖိဧၢ နတဲဒၣ်တခါဒီးဒီးမ့ၢ်ကဲဃဲၤကီးလီၤနတၢ်အံၤ ဒီးလ့တဘ့ၣ်တၢ်ပဟဲလၢညါဒၣ်လ့ဘံၣ်ဘၣ်တဘ့ၣ်အခိၣ်ဒီးတၢ်နမၤအီၣ်မၤအီသ့ဧါ တၢ်လ့ဒီးလ့လီၤဒီး နတၢ်ကဲထီၣ်ကညီမးလၢ တၢ်သူၣ်အီၣ်ဖျးအီၣ်လီၤ ကကနၤနမၤတၢ်ဒုးနမၤတၢ်သ့ ဖုတၢ်လံၤဖိဧၢ တဲဖု ပမၤတသ့နၤ ပမၤတဘၣ်ဒီးကစီၤပၤဟီတၢ် တဟ့ၣ်ပှၤဟီၣ်ခိၣ်ကပ့ၢ်တၢ်နီတမံၤလၢၤဘျီတၢ် ပကဘၣ်မၤအီၣ်ကဲလီၤ. အဘျီဒီး အဝဲဖီက့ၤအဖုတဂၤန့ၣ် မ့ၤဖိထံဖိဝံၤဘျီဒီး မၤလီၤဒုးအီၣ်ဘျီဒီး အဖုတဂၤအီၣ်ဝံၤဆၢဂ့ၤဆၢဝါဝံၤလီၤ အဖုက့ၤ တၢ်တဲ အဖုက့ၤဘျီန့ၣ် အဝဲမုၢ်ဆ့ၣ်ထီၣ်တနံၤဘျီဒီး ကတဲာ်ကတီၤထီၣ်လီၢ်ကျဲကနၤ ကလဲၤဃုခးအီၣ်တၢ်တဘဲ အဝဲယီၤထီၣ်ဒီးအချံၣ်တခိၣ်ဒီးဃဲၤဒၢးကွၢ်ဒီးတၢၢ်ဒီးတပၢၢ်ခဲလၢာ်လီၤ ဝဲဟး ပာ်ခဲလၢာ်လီၤ. ဝံၤဒီးအပျၢ်တပူၤလွဲၢ် အတၢ်လဲၤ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 တုၤလီၤလၢ ပှၢ်ပူၤ ထံကွၢ်ခံတခါ ထံၣ်ဝဲလၢ မီတမီ မီတမီဒုးတၢ်အီၣ်တအီၣ်န့ၣ် ဒ်တၢ်မီခိၣ်မီဃၢၤန့ၣ်န့ၣ် သ့ၣ်လၣ်အိၣ်မးတအိၣ်လၢၤဘၣ် ပျီလ့ၤပျီထီ အဘျီန့ၣ် အဝဲ လဲၤထီၣ်လၢသ့ၣ်တခိၣ်ခံဘျီ တ့ထီၣ်န့ၢ်အလီၢ်ကျဲ ကကနးနးဘျီဒုး တွံၢ်ဘျီဒုး ဟဲက့ၤလီၤဖီၣ်တ့ၢ်အီၣ်ခးအီၣ်ဒီး ထိၣ်ဖိလံၣ်ဖိလၢဖီၣ်ဝဲတဘျီဂီၢ် အီၣ်အီၣ်ဝဲအီၣ်ဝံၤဘျီဒုး ကတဲာ်ကတီၤထီၣ်က့ၤအတၢ် တပၢၢ်ဘျီဒုး ဘျးထီၣ်ဝဲလၢသ့ၣ်ခံန့ၣ်န့ၣ်, ဘျးလၢသ့ၣ်ခံဘျီဒုး အဝဲလဲၤအံးဆါဆံၣ်ဆါဝံၤဘျီဒုး မုၢ်လီၤဘၣ်လံ, မုၢ်ကလီၤ မုၢ်ကဟါလီၤ, ဘျီဝဲထီၣ်ဆူသ့ၣ်ခံ, ထီၣ်လၢသ့ၣ်ခံလီၤ ဆ့ၣ်နီၤအီၣ်ပိာ်ကနိတဂၤန့ၣ် ဆ့ၣ်နီၤခီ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  အ့ဟ့ဒီး မီတမီတပျီလံၤပျီထီဒီး ယခီပာ်သံနၤတခါဒီး တၢ်တဟဲနီတမံၤကလဲၣ်ဟီလဲၣ်နီၤ. ဘျီဒုး အိၣ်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 တတီၤဘျီဒုး ကွၢ်ဝဲတၢ်ဟဲလၢ တၢ်ဟဲဖျါတခါ ဒီးလါကပီၤ လါကပီၤ, တၢ်န့ၣ်တၢ်ဘူးညီလၢလါပှဲၤဧါသု တၢ်န့ၣ် လါကပီၤစှၢကလီၤ ကွၢ်ပှၤဟဲဖျါတဂၤသူသူ, တၢ်ဟဲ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 တုၤလၢအဖီၣ်တ့ၢ်တၢ်လီၢ်ဘျီဒုး တၢ် အကဒိတၢ်သီမုၢ်ကျူမုၢ်ကျူဒီး အကသးဖျၢၣ်အီၤတဖျါဘၣ်. ဒီးတမ့ၢ်ဘၣ်အံၤ ဒီးတၢ်ဝဲယဟဲခိးတၢ်တပ ပတသ့ၣ်ညါနီတဂၤဒီး မ့ၢ်သးပှၢ်တဂၤ မ့ၢ်ဖုသးပှၢ်တဂၤဒီးဒ်လဲၣ်လဲၣ်. နီဒီး တၢ်ဟးဟးကွၢ်တၢ်ဖဲန့ၣ် ယၤခီယၤခီဘျီဒီး တၢ်ဟဲဃီ တၢ်ဟဲဃီဘျီဒီး တၢ်ဟဲဃီလိၤလိၤသ့ၣ်ခီၣ်ထံးန့ၣ် ဟဲလိၤလိၤသ့ၣ်ခီၣ်ထံးဘျီဒီး တၢ်ဆၢထၢၣ်တၢ်ကွၢ်တၢ်ယၤခီ ယၤခီ အဝဲကွၢ်လီၤဝဲတမ့ၢ်ဘၣ် တၢ်တဂၤမ့ၢ်ပှၤကညီ ပှၤလၢဒူပူၤသဝီပူၤဒီး အဝဲဒွးတဘၣ်ဘၣ်. အဘျီဒီး အဝဲကွၢ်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 ဘျီဒီး အံၤဒီး ကွၢ်ဝဲဒၣ်လါကပီၤဆဲးလီၤဘၣ်န့ၣ်န့ၣ် အကဒုတအိၣ်ဘၣ်. အဝဲနီၣ်ထီၣ်ဝဲဒၣ်လၢ ပသးဝါတဲယီၤလၢ တၢ်လၢ တၢ်ဝံတၢ်နါန့ၣ် အဝဲအကဒုတအိၣ်ဘၣ်. အဝဲဒုးတမ့ၢ်ပှၤကညီဘၣ်, ပှၤဝဲဒုးကဘၣ်မ့ၢ်တၢ်ဝံတၢ်နါတမံၤမံၤနီၤ. အဝဲထုးထီၣ်မး အပျၢ်တဘိဃဲလီၤဘျီဒီး ဖဲးထီၣ်ချံထီထီၣ်ဝဲညိၣ်လီၤဝဲလိၤလိၤတၢ်ဖုဝါန့ၣ်န့ၣ် အချၢတၢဆိန့ၣ် ဝဲလီၤမးချံသီၣ်တၢဆီလီၤထံဃီန့ၣ်န့ၣ် ကိးပာ်သီဒီးပသ့တထံၣ်န့ၣ် တၢ်တဲဝဲ သီၣ်လီၤကဟုကညီၤ ဘျီဒီးဂဲၤပျုၤဂဲၤပျုၤဂဲၤပျုၤလီၤတၢ်ရ့ကွံာ် တၢ်ရ့ကွံာ်ဘျီဒီး ကွၢ်လီၤဝဲအိၣ်သူထုးလၢဖဲန့ၣ် အိၣ်ဖဲန့ၣ် ဒီးခးမးကွၢ်ဝဲကယၤတဘၣ်ဘၣ်ဒီး လါကပီၤန့ၣ် နကွၢ်လီၤတၢ်လၢသိသ့ၣ်ခံ နကွၢ်လီၤဒီးနဒွးတဘၣ်ယၤ ဖဲန့ၣ်ဘျီဒီး အိၣ်ကဒီးတတီၤဘျီဒီး တကွၢ်လီၤဝဲဒၣ်လၢမီၢ်န့ၣ် တၢ်ဖိတၢ်လံၤတၢ်ဟူးတၢ်ဃီ ထီအမဒုလဲၤဟဲလီၤအီၣ် မီၢ်န့ၣ်န့ၣ် စံၣ်ထီၣ်စံၣ်လီၤ သီၣ်ဖျိဖျိဖျါဖျါ သီၣ်ခရူခရူခရါခရါ အဝဲကွၢ် ကွၢ်ကွၢ်ကွၢ်န့ၣ် ကွၢ်လၢလါသ့ၣ် လါကပီၤဘၣ်ဃီလၢသ့ၣ်လီၤဟိတတီၤ ကွၢ်ဝဲအံၤ တၢ်ဃီဖးတဒုဒု နၢခရံခရၣ် တၢ်ဆၢလီၤကိၢ်တၢ်အီၣ်မီၢ်န့ၣ်ဃဲဃဲ ဘျီဒီး အဝဲဖဲးဒီးချံဃဲလီၤဒ်ဂီၤန့ၣ် ဝဲမတၤဃီဖးဒ်န့ၣ်အကပၤန့ၣ်န့ၣ် လဲၤကဒီးချံသီတၢဆီလီၤဒ်ဂီၤ တၢ်စံၣ်ကျူကျါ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  ဘီ ဘျီဒီး ဂဲၤဂဲၤဒီးအဂီၤဂၤကဲနာ်က့ ဟးမူဟးမၢ်ကံကၠီ ဘျီဒီး ဘျီဒီးမုၢ်ဝါ မုၢ်ဝါကနၤဘျီဒီး အဝဲဟဲက့ၤလီၤ ဟဲက့ၤလီၤကွၢ်ခးဖုသးပှၢ်အံၤအံၤ တၢ်တၢ်တုၤမ့ၢ်ဖုသးပှၢ်ဒီးမ့ၢ်ပာ်သ့ၣ်ဘီၣ်သိၣ်ပှၢ်သံဒုဒုဒုတၢ်တၢ် အံၤအံၤ ဘီၣ်သိၣ်ဖးဒုတၢ်တၢ် ဖးယံၤဖးယီၤဒုတၢ် အိၣ်လၢနံၣ်လါကယၤဒီး ဘျီဒီး အဝဲ ကွၢ်ဝဲဒၣ်န့ၣ်တဘျီလီၤဒီး လဲၤကွၢ်ဝဲဒၣ်လၢအခးတၢ်ဃီဒုန့ၣ် ကွၢ်ဝဲဒၣ်စံၣ်ဒီးလိန့ၣ် လဲၤပိာ်ကၠိဝဲတစဲးလီၤ ကွၢ်ဝဲတၢ်ရ့ကွံာ် တၢ်ရ့ကွံာ်ဘျီဒီး အဝဲ လဲၤ ဟံးကီးဘျီဒီး ကိးလီၤကးလီၤဝဲဘျီဒီး မၤဝဲကကနၤတၢ်ဒိးန့ၢ်ဝဲဒၣ်အနၢၤတခိၣ်န့ၣ် ကနၤဒီးကဖးနၢၤတခိၣ်န့ၣ် ချ့ချ့ခါရၢဂ့ၤဒိၣ်မးန့ၣ်, ဘျီဒီး အဝဲ ဟဲက့ၤဃီဘျီဒီး ဆဲးဒီးတက့ၤခိၣ်တက့ၤလၢ်လီၤဒီး ဘျးပဲဒီးတၢ်ဃီညါန့ၣ်, တက့ၤခိၣ်န့ၣ်ဒီး ကိးဒီးဝဲဒီးမ့ၣ်အူန့ၣ် ဒီးသးဃံသးဃံသးဃံ ကဲထီၣ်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  ကၠီ ကဲထီၣ်ကၠီလီၤဒီး မ့ၢ်ဘီၣ်သိၣ်ဒီးတမၤဟူးဝဲဘၣ်, ဘျီဒီး ကဲထီၣ်ဝဲကၠီလီၤဒီး တၢ်ထံသံးတကီမ့ၢ်ဘျီဒီး တၢ်ဃီဒီဒုနာ်က့ၤဝံတဂၤနံၤလီၤမးန့ၣ်ဘျီဒီး, ဘျီဒီးတၢ်ထံးန့ၢ်သိၣ်ကီၢ်တဒုဘျီဒီး တၢ်သံးနုာ်သံးနုာ်ဝဲလၢသိၣ်ကီၢ်ဝံၤဘျီဒီး တၢ်ဝံဒီးဝဲတၢ်ဟဲက့ၤ ညီဒီးတၢ်ဃီနၢဖးဒိၣ်တခိၣ်, ဟဲက့ၤတုၤဘျီဒီး တၢ်ဃီနၢတခိၣ်လဲၤပာ်လီၤဝဲလၢ အဘုဒ့လီၤ လီၤဃ့ၢ်လီၤဝဲ, ဘျီဒီးဖီတ့ၢ်အီၣ်ဝံၤဘျီဒီး အီၣ်မ့ၤအီထံဝံၤမ့ၢ်တၢ်န့ၣ်, မ့ၢ်ဝံၤဘျီဒီး မုၢ်ဆ့ၣ်ထီၣ်ဘျီဒီး တၢ်ဝံဒီးတၢ်ဃီညၣ်တဝံၤ, ဘျီတၢ်လဲၤလီၤလၢတဝီ လၢဝ့ၢ်ပူၤ, လဲၤဘျီဒီး တၢ်လဲၤဒုးအီၣ်ဃီဒီးဖုတဂၤန့ၣ် တဲအဝဲဒၣ်တသးပ့ၤနီၣ်ဖုတဂၤန့ၣ်ဘၣ်, ထီဘိန့ၣ်န့ၣ် လဲၤဒုးအီၣ်ဝဲတၢ်ဖံးတၢ်ညၣ်တၢ်ဃ့တၢ်ဃးလီၤ, ဝၤလီၤဆါဝဲဒၣ်လၢ ယပူၤတဝီပူၤန့ၣ် ဆါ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 ဘျီဒီး တၢ်စိၤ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 အက့န့ၣ်န့ၣ် တၢ်တဲဝဲတၢ်နံၤညီကျီၢ် ပနၢ်မိၢ် ဒီဖိမိၢ်ခံဒုက့ၤ, ဒီးတၢ်ပှ့ၤဒီးပနၢ်ဒီဖိမိၢ်ခံဒု, ပှ့ၤဒီဖိမိၢ်ခံဒုန့ၣ် အဝဲဒွးဒ်လဲၣ် ဒွးဒၣ်လၢအအိၣ်တၢ်တခါန့ၣ် ကဒုးကဲထီၣ်ဝဲလၢက့ၤလီၤ. ဒီးအဝဲမိၢ်လီၤဝဲဒၣ်ထံဖိကျိတဘိန့ၣ်န့ၣ် ထံတဘိန့ၣ်ယွၤန့ၣ်န့ၣ် တဲ တၢ်လီၢ်တခါန့ၣ် ကဲထီၣ်က့ၤလၢက့ၤတလီၢ်တဲ, ဒီးဘုဂ့ၤမး, ဒီးပနၢ်ဖိခံဒု, ဒီးတၢ်မၤဝဲဒ်န့ၣ် အတၢ်ကဲထီၣ်လၢက့ၤဘျီဒီး ဘၣ်လၢဘၣ်ကွၢ်က့ၤကွၢ်ထဲလီၤက့ၤထဲလီၤ ပှၤဆၢကတီၢ်ဘျီဒီး အဝဲ မၤကီဒီးအပနၢ်မိၢ်ပှၢ်တဒု, တၢ်ထဲကီဒၣ် အတၢ်ထဲတၢ်တနံၤဘၣ်တနံၤ တနံၤဘၣ်တနံၤ အိၣ်တီၢ်ဃီဖဲအဒဲမဲာ်ကွၢ်လီၤတဝီလီၤ. န့ၣ်တကီၢ်ဘျီဒီး တၢ်လဲၤမူလီၤပနၢ်တၢ်ထဲတၢ်ဒီး ထဲတၢ်ဒီး ထဲကနၣ်န့ၣ် တၢ်လဲၤဘၣ် နတၢ်တခါသၣ်သီၣ်ဃိ ဘျီတၢ်ဖျါ ဘၣ်လၢတရ့ၣ်တဖျၢၣ် တဲတရ့ၣ်တဖျၢၣ် တၢ်ပီၢ်တက့ၢ် တၢ်ဖျါထီၣ်လဲၤဘီ ဟ့ၣ်ဟ့ၣ်တမ့ၢ်ဘၣ်ဒီး တၢ်တခါတၢ်မနုၤလဲၣ်. ဘျီဝဲမၤအိၣ်တ့ၢ်ပနၢ်လီၤလဲၤကွၢ်ဝဲ ကွၢ်အ့ၣ်အ့ၣ် တၢ်တရ့ၣ်တဖျၢၣ်ဒီးထူကရ့ၣ် တၢ်တဖျၢၣ် နီၢ်ဒီးအဝဲဘါထီၣ်ဘါထီၣ်ဘါထီၣ်ဝံၤဘျီဒီး ထုးထီၣ်ဝဲ ထုးထီၣ်ဘျီဒီး က့ၤကၢၢ်ဃီၤဝဲလၢအဒဲဖီလာ် က့ၤကၢၢ်ဃီၤအဒဲဖီလာ်ဘျီဒီး အဝဲထဲဝံၤက့ၤတၢ် ထဲဝံၤတၢ်ဘျီဒီး တၢ်ကွံာ်လီၤကွၢ်လီၤတၢ်မတၤဝံၤခဲလၢာ် နီၢ်ဒီးသိၣ်လီၤဘုသိၣ်လီၤဟု ဘုဖိမဲထီၣ်လါဟ့ဟိလံ ပနၢ်ခံဒုဒုပျဲထီၣ်ဝဲဒၣ်လၢပှၢ် တၢ်အီၣ်ဆၣ် တၢ် အဝဲအတၢ်လီၢ်တခါန့ၣ် တၢ်ဒူၣ်ဝဲဒၣ်လၢလ့တခါန့ၣ်န့ၣ် ပနၢ်မ့ၢ်တအီၣ်ဟိထီၣ်ကျဲ ပနၢ်ဟဲနုာ်ဝဲတသ့ဘၣ်. ပျဲထီၣ်ဝဲလၢပတၢ်ချၢ တၢ်အိၣ်တဘူးဒီးတဒူတဘူးဒီးတဝီတဘူးဒီးပှၤစံာ်ပှၤပှဲၤတၢ်ပျဲထီၣ်ပနၢ် ပျဲဝဲဒ်အကျိာ်ညါလီၤ. ဘျီဒီး တၢ်တဲဝဲ ယံာ်ထီၣ်ယံာ်ထီၣ်ယံာ်ထီၣ်ဘျီန့ၣ် တၢ်တဲဝဲဒၣ်လၢခူပူၤဝ့ၢ်ပူၤဟီန့ၣ်န့ၣ် တထ့အိၣ်တဂၤ တထ့တဂၤန့ၣ်န့ၣ် တဲဒၣ် အတၢ်ဖိမုၣ်ခံဂၤ အဖိမုၣ်ခံဂၤန့ၣ်န့ၣ် တဲဒၣ်တထ့အဖိမုၣ်ခံဂၤန့ၣ်န့ၣ် ဖံးလိမၤလိတၢ်သ့တၢ်ကူၣ်ဘၣ်ကူၣ်သ့ ဒီးတထ့ဖိမုၣ်ဧၢ ဘျီန့ၣ်န့ၣ် တထ့န့ၣ်သးပှၢ်ထီၣ်လံ တၢ်တဲဘျီ ဒီးလီၤကီအဖိခွါဒီးဖိခွါတဝာ်တၢ်အိၣ်လၢအဖိမုၣ်ခံဂၤလီၤ. တၢ်ဒီဘျီလၢ အထ့တဂၤန့ၣ်န့ၣ် တဲန့ၣ်လၢအဖိမုၣ်တဲ ဖိမုၣ်ဧၢ တဲ တဘျီညါအံၤဒုး ပၢ်ဒုးသးပှၢ်လံ တဲ ကွၢ်ထွဲတၢ်ဖံးတၢ်မၤ ကွၢ်ထွဲ တၢ်မၤလီၤကွၢ်ထွဲအခ့အပှၤတကဲလၢၤဘၣ်. အဃိသတးန့ၣ်ဒီး သုဘၣ်ဆၢဘၣ်ပှဲၤအီၤလံ, ဃုအီၤသုဖိသုဝၤ, ဒီးဃုအီၤလၢကကနနၤ, သုဃုသုဖိသုဝၤမ့ၢ်ဝံၤဒီး ယကနီၤလီၤက့ၤန့ၢ်သုတၢ်ဖံးတၢ်မၤ အဘျီဒီး တၢ်တဲဝဲ အဖိမုၣ်လၢဒိၣ်တဂၤန့ၣ် အတၢ်ပာ်အဲၣ်တီဒီး အဲၣ်ဘၣ်လိာ်သးဒီးကစီၤပၤဖိခွါကဒီး, ဘျီဒီးအဖိမုၣ်န့ၣ်တဲပျးအပၢ်ဘျီဒီး အပၢ်တ့ဃုာ်ဖျီဃုာ်အီၤ, အပၢ်တ့ဖျီဃုာ်ဖျီဃုာ်အီၤဘျီန့ၣ်န့ၣ် မ့ၢ်ကယဲၢ်လၢ တၢ်ဖံးတၢ်မၤအလီၢ်အကျဲ, မ့ၢ်ဒ်ခဲဒုးတဲခီပနံၣ်ဧါ, ခီပနံၣ်ကိးဂၤတဖျၢၣ်ခံဖျၢၣ်ဘျီဒီး အတၢ်ဟ့ၣ်လီၤဝဲဒၣ် တၢ် အဖိမုၣ်န့ၣ် တဝး, ပၢ်တ့တဝးလၢအဖိမုၣ်လၢအဆံးတဂၤဘၣ်. ဘျီဒီးတၢ်တအိၣ်တဲဖိမုၣ်ဒါဧၢ, ဒီးနဝဲၢ်ဒီးထီၣ်ပှၢ်လံဧါ, ဒီးဒံၣ်အိၣ်ဖိအိၣ်လံ, ဒီးဖံးအီၣ်မၤအီၣ်လံ, ဆၢထၢၣ်က့ၤလၢကစၢ်ခီလံ, ဒီးနဲဒၣ်နတဃုလၢၤနဝၤနီတဘျီလဲၣ်, ပၢ်သးပှၢ်ဒီးပၢ်ကသံဒၣ်နၤ. အဝဲတဲဒၣ်ပၢ်ဧၢ, သးဝဲသးဃု သးဝၤ သးတထံၣ်ဒံးဘၣ်. အပၢ်တၢ်တဲအီၤဒီးလၢခူပဝ့ၢ်ဒီးပိာ်တံၢ်ပိာ်ခွါန့ၣ်ဒီဒူၣ်ဒီး တထံဖိခွါအိၣ်, စီၤပၤဖိခွါအိၣ်, ပှၤပတီၢ်မုၢ်အိၣ်, ပှၤကဲဒိၣ်အိၣ်, အိၣ်ကလုာ်ကလုာ်ဒီး နတသးလီ, ပၢ်ယတလီၤကီ ပှၤကျါန့ၣ်, ပှၤကျါန့ၣ် နတၢ်အိၣ်တၢ်ယၢၤနၤအိၣ်နၤဖျဲၣ်အိၣ်နာ်က့န့ၣ်န့ၣ် နမ့ၢ်အဲၣ်အီၤန့ၣ်န့ၣ် လီၤဂာ်ဒ်နတၢ်တအိၣ်နီတမံၤဘၣ်လီၤန့ၣ်. အဃိသတးန့ၣ် သးက မုၢ်တနံၤဒ်န့ၣ် ပှၤလၢသးကအဲၣ်အီၤတဂၤဒီးကဘၣ်, သးကဘၣ်ထံၣ်လီၤမးတဝဲ. ဘျီဒီး တနံၤတခီန့ၣ် ဖိၣ်ဃဲန့ၣ် ဟးဃုခးအီၣ်တၢ်ဒီး ဟဲလီၤလၢခူပဝ့ၢ်ဟးဆါတၢ်န့ၣ်, တထံဖိမုၣ်တဂၤန့ၣ်န့ၣ် ကွၢ်ပှၤဟးဆါတၢ်တဂၤဒီး ပှၤတဂၤဒီး ပှၤမုၢ်နီၤ, မ့ၢ်ဝဲလဲၤဝဲလၢအိၣ်, လဲၤလီၤအိၣ်လီၤတဲကၠီဧၢ နဟးဝံဆါဝဲဒၣ်မနုၤလဲၣ်န့ၣ် အ့ တဲဝဲဒၣ်, တထံဖိမုၣ်တဒါဧၢ, ယဟးဝံဆါအီၣ်တၢ်ဖံးတၢ်ညၣ်လီၤတဲ, ယအီၣ်တအိၣ်အီတအိၣ်ဒီး ယဟးမၤအီၣ်ကလီယဆါယါလီၤ. အဝဲတဲဒၣ်, ယက့ၤကၠီဒီးယက့ၤကၠီတမုာ်ဘၣ်တဲ, နတၢ်ဝံတဝံလဲၤဝံန့ၢ်ယၤတဲ. ဘျီဒီးအဝဲကွဲဒီး ဖိၣ်ဃဲတဂၤန့ၣ်ဘျီဒီး ဖိၣ်ဃဲန့ၣ်တၢ်လဲၤပိာ်အခံ, တၢ်လဲၤပိာ်အခံဘျီတုၤလၢအဟံၣ်ကရၢဘျီဒီး အဝဲက့ၤထီၣ်ဘျီဒီးမၤန့ၢ် ကျိၣ်စ့တဂ့ၤဘၣ်, တၢ်ကၠီၤထီၣ်မၤဝဲလၢကျိၣ်စ့န့ၣ် တဘၣ်တကၠီၤ ဟဲကီးဘျီတဲတဲ ကၠီဧၢတဲဒၣ် ဟဲကၠီၤနတၢ်ဝံတဝံန့ၣ်တဲ, ယကဟံး, မိၢ်အီၣ်သးတၢ်မံၤလၢ်တၢ်ပတအီၣ်ဘၣ်ဘၣ်တဲ, အဃိသတးန့ၣ်ဆါအီၣ်ဒီး မ့ၢ်ပတထံၣ်နီတဘျီဘၣ်ပနၢ်ဟူလီၤ တနံၤညါဒုး သးပာ်လၢမုၢ်နံၤလၢအဂ့ၤတနံၤလၢသးကအီၣ်ဘၣ်ကသူလီၤ တဲဝဲဒၣ်. အဃိသတးန့ၣ်ဒီး နဆါဆံးအါဆံးအါဒီးယတကးနၤပှ့ၤဘၣ်, ယဟ့ၣ်လီၤနၤပှဲၤအံၤလီၤတဲ. အဘျီဒီးဖိၣ်ဃဲတၢ်တဲအီၤ အ့ အ့ ထံဖိမုၣ်တဒါဧၢ, နဟ့ၣ်ပှၤပှဲၤပှဲၤအံၤတတၢ်လီၤသးဘၣ်, တၢ်အံၤဒီးတၢ်လၢလၢဆံးဘၣ်လီၤ, တဲ တၢ်တတၢ်တသ့ၣ်ညါဘၣ် တဲ ယဟ့ၣ်နၤပှဲၤဒီးပှဲၤအံၤလီၤ. အဘျီဒီးမၤတဘၣ်, ကၠီဖိၣ်ဃဲအီၤဒီးတထံဖိမုၣ်တဒါဟ့ၣ်အီၤဘျီဒီး အဝဲဟံးထီၣ်ဝဲက့ၤ က့ၤဘျီဒီးတထံဖိမုၣ်တဒါဘျီဒီး ကၠီထီၣ်ဒီး အဝဲတၢ်ဖံးတၢ်ညၣ်တဝံၤဘျီဒီး က့ၤကၠီထီၣ်လၢအပၢ်အိၣ်ဘျီဒီး တဲပျးအပၢ်တၢ်ဂ့ၢ်တၢ်ကျိၤခဲလၢာ်ခဲဆ့လီၤ တဲပၢ်ဧၢ, ပိာ်ခွါလၢယကအဲၣ်အီၤဒီးယထံၣ်လံတဘျီညါအံၤ ဒီးအပၢ်တၢ်တဲအီၤဒီးမ့ၢ် နထံၣ်န့ၣ်မ့ၢ်ကီမတၤဒီး ကၠီသူမတၤ ကၠီဝါမတၤ အမိၢ်ပၢ်မ့ၢ်မတၤဒီးအိၣ်ကီဖဲလဲၣ်. အဝဲတဲပၢ်ဧၢ, အဝဲဒၣ်အံၤ အမိၢ်အပၢ်တအိၣ်ဘၣ် မ့ၢ်ဒၣ်ဖိၣ်ဃဲလီၤ တဲဒၣ်သးတဲတကိးတၢ်ဒၢးအီၤန့ၣ်န့ၣ် တဲဒၣ် ဖိၣ်ဃဲတဂၤဃီလၢကစီၤပၤ သးနီၢ် အဝၤအပၢ်နၢ်လီၤအလ့ဘ့ၣ်ဘၣ်န့ၣ်လီၤ. လ့ဘ့ၣ်ပှၢ်တဘ့ၣ်န့ၣ် အဝဲအိၣ်ဖဲန့ၣ်လီၤ. ခဲအံၤ အဝဲကူၣ်တၢ်သ့ဧါတသ့ဧါန့ၣ် လ့ဘ့ၣ်ပှၤန့ၣ် ကဲထီၣ်က့ၤလၢအတၢ်အိၣ်တၢ်ဆိးလီၢ်, ဒီးတၢ်လီၢ်ဝဲန့ၣ်န့ၣ် လ့ဘ့ၣ်ပှၤတဘ့ၣ်န့ၣ်န့ၣ် အဝဲကၢဝဲဒၣ်န့ၣ်န့ၣ် မၤဝဲဒ်လဲၣ်ဒုးသ့ၣ်ညါဘၣ် တၢ်တဲက့ၤသး, ဒီး နာ်က့ဒ်လဲၣ်ဒ်လဲၣ်ဒီး သးကဘၣ်လဲၤကွၢ်တနံၤတဲဒၣ်. အပၢ်တၢ်တဲအီၤ ဖိမုၣ်ဒါဧၢ, ဒီးပၢ်ဒီးတမ့ၢ်ကီးပှၤပတီမုၢ်ဖိတဂၤဘၣ်နီၤ, မ့ၢ်ကီးလၢတထံၣ်ဒီတဂၤညါ, နမ့ၢ်ဃုကီးနဖိနဝၤဒီးဃုကီးလၢပှၤလၢ အမၤသ့အီၤအိၣ်ဒီး ကူၣ်ဘၣ်ကူၣ်သ့ဒီး တၢ်ဖံးတၢ်မၤလၢအိၣ်တ့ၢ်သ့ကျါဟံၣ်ဒီးဖီၣ်ထီၣ်ဝဲဒီးမၤဝဲကသ့ကလဲၤထီၣ်လဲၤထီ, ပၢ် ကူၣ်ဘၣ်ကူၣ်သ့ ကူၣ်ဘၣ်ကူၣ်သ့နၢ်ဖျဲၣ် ကူၣ်ဘၣ်ကူၣ်သ့နာ်က့န့ၣ် ပှၤခိၣ်နူာ်ဂ့ၤဒ်သိး ကၠီဖီၣ်ဃဲတဂၤဒုးတအိၣ်ဘၣ်တဲ. နီၢ်ဒီးအပၢ်တတဲအါနီတမံၤလၢၤက့ဘၣ်. တနံၤတခီန့ၣ် နကတထံၣ်ဖိမုၣ်တဒါဝံထီၣ်ဒီးအထၢၣ်ဖိတဖျၢၣ် လဲၤဘှဲဘှဲ လဲၤတုၤလၢ ကၠီဖီၣ်ဃဲအိၣ်တၢ်လီၢ်ဘျီဒီး ကွၢ်တၢ်ယၢ်ကီယၢ်ကီအံၤအံၤ ပှၤတဂၤဒုးပှၤခိၣ်နူာ်ဖးဂ့ၤ လ့ဘ့ၣ်ဘၣ်တဘ့ၣ်မၤတထံၣ်ကဲထီၣ်မးလၢ စံာ်တလီၢ်ကနၤဒီးဘုဂ့ၤဟုဂ့ၤအီၤဒၣ်လံ, တၢ်မုၢ်တၢ်ဘိဂ့ၤဒိၣ်မး. ဒီးအဝဲလဲၤဘှဲဘှဲဒီးလဲၤလဲၤလဲၤတုၤလၢဖိၣ်ဃဲဒဲခီၣ်ထံးဒီး ဖိၣ်ဃဲဒၣ်ထံဒဲဒိၣ်ဧါ ထံဒဲဖိတဖျၢၣ် ဒီးအိၣ်တဂၤန့ၣ် အဝဲလဲၤတုၤလၢဖိၣ်ဃဲဒဲခီၣ်ထံးလီၤ အဝဲကွၢ်ဒီးတဲ ကၠီဖိၣ်ဃဲနအိၣ်ဧါ. ကၠီဖိၣ်ဃဲ ဟ့ၣ်ဒီး ကအိၣ်လၢခံလၢပျၢၤ ပှၤတဟဲကိးယၤနီတဂၤဒီး ပှၤဟဲကိးဒီးတယၤတဂၤကလုၢ်ကျါဒီးလၢပိာ်မုၣ်ကဒီးဒ်လဲၣ် အဝဲဂၢၤဒီးကွၢ်ကွံာ်ဒီး အံၤ တၢ်ဒၣ်တထံဖိမုၣ်တဒါမ့ၢ်ဧၢ တၢ်တဂၤ အဘျီတဲ အ့ တထံဖိမုၣ်တဒါဧၢ မ့ၢ်နလဲၤဖဲလဲၣ် နဟးဖျိးကျဲဧါ, နဟဲပၢၢ်ထီၣ်က့ၤလၢအံၤန့ၣ်. ကၠီဖိၣ်ဃဲ ယတဟးဖျိးကျဲဘၣ် ယဟဲလၢနအိၣ်ကၢ်လီၤ. ဒီးနဟဲလၢယအိၣ်ဒုဒီး နမ့ၢ်လၢတထံဖိမုၣ်ဧၢ, ဒီးယဒဲဒီးတဝူတၢ်တဂၤတၢ်ဘၣ်, ဒီးလီၢ်မံခိၣ်သွဲတဘ့ၣ် လီၢ်မံလၢ်သွဲတဘ့ၣ် ဟံၣ်တဖျၢၣ်ဖုဒါတဘ့ၣ် ကျိတဘိလဲၣ်, ဒီးဘၣ်အၢဘၣ်သီလီၤ, နဟဲထီၣ်ဒုဒီးတထံၣ်တတၢ်ဂီၤတနၤဘၣ်. ကၠီဖိၣ်ဃဲဧၢ, ပတတဲတၢ်ကါန့ၣ်ဘၣ်, ပဟဲအိၣ်ကိးနၤဒီး ပဟဲအိၣ်ကိးနၤလီၤ. ယလဲၤထီၣ်မ့ၢ်တအဲၣ်နၤ ယလဲၤထီၣ်လီၤတဲ. ဒီးအဝဲမၤတဘၣ်, မၤတဘၣ်လီၤဒီးတဲ တထံဖိမုၣ်ဒါဧၢ, မ့ၢ်ကန့ၣ်ဒီးဟဲထီၣ် ဒီးအိၣ်ဘှံးအိၣ်သါ. တထံဖိမုၣ်ဒါလဲၤထီၣ်ဘျီဒီး ကွၢ်ဃီၤကၠီဖိၣ်ဃဲသကံၢ်လၢ်အိၣ်ဒီးတၢ်ဃ့တၢ်ဃါဒီး ထိၣ်ဂ့ၤဃ့ ဆီမံၤဃ့ ထိၣ်ဘှၢၣ်ဃ့ ပူၤပှဲၤဃ့ ဒံၣ်ဘီဃ့ အိၣ်ကလုာ်လုာ်မျိုးမျိုး. တထံဖိမုၣ်ဝးဃီမးလၢတၢ်ဖီအလီၢ်န့ၣ် ဟံးထီၣ်တၢၢ်ထီၣ် ဟံးထီၣ်ဒီးပၢၤဖီၣ်တ့ၢ်အီၣ်ကကနၤနၤ, ဝံၤဘျီကိးခိၣ်ခံထီၣ်ကၠီဖိၣ်ဃဲဧၢ, တဲကၠီဖိၣ်ဃဲဧၢ, အီၣ်မ့ၤဟါတဲ ဘျီတဲအံၤ တထံဖိမုၣ်ဧၢ, နဟဲဒီးနမၤဒုးအီၣ်က့ၤလၢပှၤဒီးကပဖီဒုးအီၣ်နၤဒီးနတအဲၣ်ဘၣ်. နဖီဒုးအီၣ်မံၤ နဖီမံၤဒီးနကိးခိၣ်ခံလၢပှၤဒီးတၢ်အံၤလီၤမဲာ်ဆှးလီၤစှၤနၤလဲၣ်. ကၠီဖိၣ်ဃဲဝဲတတဲညါနီၤ ပအီၣ်မ့ၤဟါ. ဘျီဒီးအဝဲအီၣ်မ့ၤခံဂၤန့ၣ် အီၣ်မ့ၤခံဂၤန့ၣ်ဘျီဒီးတဲ တကိးတၢ်တဂံၢ်ဘၣ်တဂံၢ်တဝီဘၣ်တဝီဘျီဒီး ကၠီဖိၣ်ဃဲနာ်က့ၤ အသးဆီတလဲစ့ၢ်ကီးလီၤ. ဘျီဒီးတဲတဲဘျီဒီးဖျိလၢတၢ်အဲၣ်တၢ်ကွံ, တၢ်အဲၣ်တၢ်ကွံဘျီဒီး အဝဲတဲမ့ၢ်လံ တထံဖိမုၣ်ဒါန့ၣ် နပိာ်တပၢ်မ့ၢ်လၢပှၤတထံပှၤတၢ်အိၣ်တၢ်ယၢၤ, ဝဲပမ့ၢ်ဖိၣ်ဃဲဆၢခိၣ်ဒီး နပၢ်တအဲၣ်ပှၤဘၣ်, တဲတဘၣ်နီတမံၤဘၣ်တဲ, တၢ်တဘၣ်ဆိကမိၣ်ဆိကမးတၢ်နီတမံၤဒံး, သးက့ၤလီၤ သးကတဲမိၢ်သးပၢ်ဒီး သးကတ့သးဖျီသး အဘျီဒီး အဝဲက့ၤလီၤဒီးက့ၤတဲဘၣ်မိၢ်ပၢ်လီၤဒီး မိၢ်ပၢ်ဒီး မၤတဘၣ်ဘၣ်, တသးလီဝဲဒၣ်ဒီးမၤတသ့အဖိမုၣ်တဒါအဲၣ်ဘျီ, ဘျီဒီး အၢ လီၤကီဝဲလၢတၢ်သူၣ်တမုာ်သးတမုာ်ဖီခိၣ်လီၤ တၢ်တဲဝဲ ဒ်အၢၣ်လီၤလၢတၢ်သူၣ်တမုာ်သးတမုာ်ဖီခိၣ်လီၤဒီး မၤတဘၣ်ဒီးဖိမုၣ်အဘျီဒီးတ့ဝဲဖျီဝဲန့ၣ်, တ့ဝဲဖျီဝံၤဘျီဒီး အပၢ်တၢ်တဲအီၤ ဖိမုၣ်ဒါဧၢ, နၤတဂၤအံၤဒုးနဃုထီၣ်နဝၤဒုးလၢဖိၣ်ဃဲဆၢခိၣ်တၢ်တအိၣ်တၢ်တယၢၤ, အဝဲအံၤဒုး ယမ့ၢ်ဟ့ၣ်လီၤနၤတၢ်ဒ် နကမၤဒ်လဲၣ်, နဖိနဝၤတမ့ၢ်ပှၤလၢအသ့လံာ်သ့လဲၢ်သ့တၢ်နီတမံၤ ကပၢက့ၤတၢ်ကကွၢ်က့ၤတၢ်ဖံးတၢ်မၤလီၢ်ကျဲတကျါဒုး တမ့ၢ်လၢမၤသ့ဘၣ်. အဖိမုၣ်တၢ်တဲအီၤ ပၢ်ဧၢ, ကယဲၢ်မ့ၢ်နစုလီၢ်ခီၣ်ခိၣ် နမၤတ့ၢ်လၢနဂံၢ်နဘါလီၤ. ဒီးနလုၢ်ဒိၣ်ထီၣ်ယၤ, ဒီးယသ့ဆီဟံၣ်ဆီဃီလံ. တၢ်သ့ၣ်တဖၣ်အံၤန့ၣ် တဲဒၣ် ဖဲနမဲာ်မူသးဝဲတခါန့ၣ်န့ၣ် တဲဒၣ် အီၣ်လၢနကစၢ်န့ၣ် တဲသးဝဲဒုးတဘၣ်ကိးန့ၢ်သးဂီၢ်လၢၤတဂ့ၤ တဲဒၣ်. သးမ့ၢ်အဲၣ်ဘၣ်နာ်က့ဖိၣ်ဃဲနာ်က့န့ၣ်န့ၣ် မ့ၢ်တနၢ်ကွၢ် တဲဒၣ်. မုၢ်တနံၤဒုန့ၣ်န့ၣ် နကထံၣ်ဘၣ် နမၤတဒါအတၢ်အိၣ်သး တဲဒၣ်. အဘျီဒီး အဝဲတ့သးဖျီသးဝံၤလီၤဒီး တဲကဘျီဒီး ပူၤစီကဒီးထီၣ်က့ၤမိၢ်ပၢ်ဝံၤလီၤဒီး အဝဲပိာ်ထီၣ်ကၠီဖိၣ်ဃဲအခံန့ၣ်တၢ်တဲ. ပိာ်ထီၣ်ကၠီဖိၣ်ဃဲအခံလီၤဒီး တၢ်လဲၤအိၣ်ဒီးကၠီဖိၣ်ဃဲလၢအဒဲဖီၣ်ကူာ်ဖျၢၣ်န့ၣ်အပူၤလီၤ. ဒီးအိၣ်တနံၤဒီးအဝဲတၢ်ကွၢ်လီၤတၢ်လၢတဖျၢၣ်ထံၣ်လၢတရ့ၣ်တဖျၢၣ် ဘၣ်ဖဲအဝၤဟးအခါ ဘျီဒီးအဝဲလဲၤကိးထီၣ်ခိၣ်ခိၣ်အံၤ တၢ်ထူဝဲ တၢ်တကရ့ၣ်ထူဒီးကရ့ၣ်ဒီး အဝဲမၤဝဲနံၣ်နါဒၣ် မၤတၢ်နီတမံၤ တုၤဃီဖဲန့ၣ်အိၣ်ဖဲန့ၣ်လီၤ. အဝဲဒၣ် ဒီးအဲၣ်ဒိးအိၣ်ဘၣ်တၢ်လီၢ်တခါဒၣ် အီၣ်ဘၣ်အီဘၣ်လံ လၢပှဲၤလံ ထူသးမၤမလဲၣ် ပာ်ဃီၤဂ့ၤလိာ်ဝဲကလီၤ. အန့ၣ်ဘျီဒီး တၢ်တဲဝဲ အဝၤဟဲက့ၤလီၤတဲအံၤ ဒီးဖုဝါဧၢ, နပၢ်ပသ့ထူတရ့ၣ်လၢနဒၢးဖီလာ်ဒီး နပာ်လီၤကန့ၣ်ဒီး ပာ်ဃီၤမူးမူးနီၢ်နီၢ်ဒီးတၢ်ထူးတၢ်တီၤဒီး ဟ့ မုၢ်ဝါသးမၤမလဲၣ် ဒီးအီၣ်ဘၣ်အီဘၣ်လံဒီး တၢ်ကျါန့ၣ် အီၣ်သ့အီသ့ဧါတဲ တၢ်န့ၣ် ယထဲထဲတၢ်တနံၤဒီး ယထဲဘၣ်အီၤဒီး ယထုးထီၣ်ကွံာ်အီၤလီၤ. ဘၣ်မနုၤလဲၣ် ယထဲတၢ်ဘၣ်ဒီး ယထဲကနၣ်ဒီး ယထဲကနၣ်ကဟးဂီၤက့ၤအဃိသတး ယထုးထီၣ်ယစူးကီးမီၤဖဲန့ၣ်. အဘျီဒီး အမါတဂၤဒီး လဲၤဟံးထီၣ်ဃိထီၣ် ထုးထီၣ်ဝဲဒၣ်ထူအီၤန့ၣ် ထုးထီၣ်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 ဝဲ လၢအခံဒၣ်န့ၣ် တဲတၢ်အိၣ်ဒီး နီၢ်ယိာ်သံနီၢ်ယိာ်မူပျံၤကၢဃဲၤ ဖိအ့ၣ်ပျံၤဖိကၢအိၣ်လၢပှဲၤလီၤ. ဖဲန့ၣ်တထံၣ်ဘျီဒီး အဝဲတဲန့ၢ်လၢအဝၤန့ၣ် တဲဒၣ် ဖုဝါဧၢ တဲဒၣ် နတၢ်လၢတၢ်ပှဲၤအိၣ်ဒီးနၤခဲလၢာ်လီၤ. အအံၤဒုး ပအိၣ်ကါအံၤဒုး ပအိၣ်တသ့ဘၣ် တဲဒၣ်. နကဘၣ်တ့ထီၣ်ခူတ့ထီၣ်ဝ့ၢ်လီၤ. နကဘၣ်ကဲထီၣ်က့ၤလၢစီၤလိစီၤပၤလီၤ နအံၤဒုး. မုၢ်ပှၢ်ယအိၣ်ကါအံၤန့ၣ် မုာ်ဒံးမး ဒီးအီၣ်ဘၣ်အီဘၣ်လီၤမး နအိၣ်ဒီးယၤမ့ၢ်နမုာ်ဒီးနက့ၤအိၣ်ဒီးနပၢ်သ့လီၤမး. တဲ ဒီးယပၢ်ဒီးယတက့ၤအိၣ်ဘၣ် ယမ့ၢ်က့ၤအိၣ်ဒီး ယတဟဲဃုနၤဒီးယတအဲၣ်နၤဘၣ်. အဃိသတးန့ၣ် ယအဲၣ်နၤအဃိ နီၢ်နီၢ်ဝဲဒ်အမါတဲအသိးဒီး အဝဲတဲပျဲအါ ဒီးဖိၣ်ဃဲန့ၣ် အဝဲနာ်တၢ်တပၢၢ်ဘၣ်. မ့ၢ်နီၢ်ယိာ်သံဧါ မ့ၢ်နီၢ်ယိာ်မူဧါ မ့ၢ်ပျံၤဖိကၢဧါ မ့ၢ်ဃဲၤဖိအံၤဧါ တဒွးတဘၣ်ဘၣ်. ဘျီဒီးအမါတၢ်တဲပျဲအံၤတၢ်တခါအံၤန့ၣ် တဲဝဲဒၣ် ပှၤတၢ်တအိၣ်ဘၣ် ပှၤဃုတဘၣ်ဘၣ်တဲ. အဝဲအံၤန့ၣ် နီၢ်ယိာ်သံနီၢ်ယိာ်မူ တဲ နယိာ်ဒံးပၢ်န့ၣ်သံလီၤ နယိာ်ဒံးပၢ်ဒီးမူလီၤ တဲဒၣ်. တၢ်ဒီးနလီၢ်ကီန့ၣ် နယိာ်ဟဲခဲလၢာ်လီၤ. နဒုၣ်တဒါမ့ၢ်မၤနၢၤနၤန့ၣ် နဃးလံပှၤနယိာ်န့ၣ် နဒုၣ်ဒါသံခဲလၢာ်လီၤ. အဝဲအံၤန့ၣ် တၢ်မ့ၢ်မၤနၢၤမၤဃးနၤန့ၣ်န့ၣ် နမၢလီၤနပျံၤဖိန့ၣ် ပျံၤကၢ နမၢလီၤနဃဲၤဃဲၤကျီသံလီၤတဲဝဲ. ဘျီဒီးအဝဲ အမါတဲပျဲယၤဘျီဒီး အဝဲမ့ၢ်တမ့ၢ်အီၤန့ၣ်န့ၣ် အမါတၢ်မၤပျဲအီၤလီၤဒီး အီ မ့ၢ်ကဲဃဲၤလီၤမး. အန့ၣ်ဘျီဒီး အဝဲ ယံာ်ထီၣ်ယံာ်ထီၣ်ယံာ်ထီၣ်ဘျီန့ၣ် တဲတၢ်ဟူထီၣ်လၢ ကစီၤပၤနၢ်ကဒီး, ဟူထီၣ်လၢကစီၤပၤနၢ်ဘျီဒီး ပှၤတဲလၢဖိၣ်ဃဲန့ၣ် တၢ်မၤထီၣ်အီၣ်ထီၣ်အီၣ်ကုာ်အီပှဲၤက့ၤလၢကစီၤပၤလဲၤဟ့ၣ်လီၤလ့ဘံဘၣ်တဘ့ၣ်န့ၣ်လီၤ. တၢ်အိၣ်က့ၤဒီးထူဒီးစ့ တၢ်မျၢ်ပလဲဒီဒူၣ်ဒီထၢ ဝ့ၢ်ကစီၤပၤကနၣ်ဃီ အ့ဟ့ၣ်နၤ ဖိၣ်ဃဲတဂၤအံၤ ဖိၣ်ဃဲ ယနၢ်လီၤယဆိကမိၣ်သံဖးယံာ်လံဒီး မံၤဖျါထီၣ်ကဒီးတခါ မၢလီၤပျဲၢ်, မၢပျဲၢ်လဲၤကွၢ်ပျဲၢ်က့ၤတဲမ့ၢ်ကစၢ်စီၤပၤ, မူနီၢ်ဆိဒီးအမါ ဟံးလၢတထ့ဖိမုၣ်တဒါအီၤဒီး အ့ၣ် တဲဒီးဖိၣ်ဃဲတဂၤဖိၣ်ဃဲ, ဘျီဒုး ပှၤမၢလီၤကဒီးခ့ ပှၤလဲၤကွၢ်အံၤ လဲၤကွၢ်ပှၤလဲၤထံၣ်လၢအထူ ဒီးအထူတကရံးန့ၣ် ပှၤထံၣ်အတၢ်ဖိတၢ်လံၤတၢ်ထူးတၢ်တီၤ တဲဒၣ်ဝဲဖိၣ်ဃဲတဂၤဒီး ဘၣ်မၤလီၤ. တမၤဘၣ်ဒီးတပ့ၢ်ဘၣ်ပှၤအံၤန့ၣ် ကဘၣ်ဟးဟံးအီၣ်ဟုၣ်ဝဲပှၤတၢ်လီၤ. အဘျီဒီး နံၤတခီန့ၣ် ကမၢလီၤအပျဲၢ် တဲလဲၤတဲဖိၣ်ဃဲန့ၣ် ကယဲၢ်မ့ၢ်အတၢ်ထူးတၢ်တီၤတၢ်ခဲလၢာ်န့ၣ် မၢတၢ်ဟ့ၣ်လီၤက့ၤသးခဲလၢာ် သးအံၤကွံာ်ဒီးအစ့မတၤခဲလၢာ်တဲ မ့ၢ်တဟ့ၣ်လီၤဝဲန့ၣ်န့ၣ် ပကဒုးအီၤလီၤ. ဘျီဒီး အဝဲ ပှၤဟဲတဲလီၤဒီးတဲဒၣ်အါ ဒီးဒၣ် စီၤပၤတဒၣ် နါလီၤကဝါလ့ဘ့ၣ်ပှၢ်တဘ့ၣ်ဒီး ပဖံးအီၣ်မၤအီၣ်ဒီးပတၢ်ဘၣ်ဂီၢ်ဒီးဘျီဒီး အဝဲသးကဟံးလၢပတၢ် ဟ့ၣ်တသ့လၢၤဘၣ် တဲတဘျီညါအံၤဒုး မ့ၢ်ဟ့ၣ်ဒုးဟးအိၣ်လၢအဂၤဒီးတၢ်လီၢ်တအိၣ်ဘၣ်ဒၣ် တဟ့ၣ်ပှၤနီတခါ ဟ့ၣ်ပှၤတၢ်လီၢ်တကွဲးအံၤဒီးကသ့ဝဲခဲလၢာ်ဘျီဒုး ပအိၣ်ဒီးပဖိမါဘျီဒုး ပတၢ်လီၢ်တၢ်ကျဲမ့ၢ်တအိၣ်ကီးနီတမံၤဒီး ပဖိမါသးဝံၤလီၤဒိဂ့ၤလီၤ ခဲဒုးပဟ့ၣ်တသ့ဘၣ်န့ၣ်လီၤ. ဘျီအပျဲၢ်ဆၢက့ၤတဲဘၣ်ကစီၤပၤ တဲအၢ တလိၣ်ဘၣ် တဲဟ့ၣ်မ့ၢ်တသ့ဘၣ်ဒီး ဘၣ်ဒုးလီၤတဲ ကိးဒီးအခ့အပှၤသုးမုၢ်သံၣ်ဘိလီၤဒီး လၢန့ၣ်ဒီး တထံဖိမုၣ်တဲန့ၢ်အဝၤလံ တဲပှၤကဟဲဒုးနၤလီၤတဲ ပမ့ၢ်ဟဲဒုးနၤန့ၣ် တဘၣ်ကိၢ်ဘၣ်ဂီၤတဂ့ၤတဲ တလိၣ်နမၤအါဘၣ် ပျဲလီၤဘၣ်စၢၤလီၤ နပျံၤဖိစၢၤဒီးနဃဲၤဖိအံၤန့ၣ်န့ၣ် တီဝဲဘၣ်လီၤတဲ လီၤတဲမုၢ်ဝါဧၢ, ယမၤတဘၣ်ဘၣ်တဲ နမၤလၢနၤန့ၣ်, မုၢ်နံၤမုၢ်သီဘၣ်န့ၣ် နကဝၢ်, ကစီၤပၤပျဲလီၤသုးမုၢ်သံၣ်ဘိဟဲလံဧါ, စီၤပၤသုးမုၢ်သံၣ်ဘိဟဲလီၤဒီး, တထံဖိမုၣ်တဒါဟံၣ်ဒီးနီၢ်ယိာ်မူတဘိန့ၣ်န့ၣ်, ယိာ်ဒီးတဒၢသးန့ၣ် ပှၤခါညါန့ၣ်, ဒီးကျိဒီးလီၤသီကြုးကြုးခါခါ, ပှၤခါခါခါ တဲမ့ၣ်အူပလုၢ်ခုၣ်ဘၢဆွံယဲၢ် ပှၤဒွးမ့မ့ၢ်န့ၣ် ဖိၣ်ဃဲဒီမါဝၤခံဂၤဒ်နထွဲဒ်မံၤတဘျီညါန့ၣ်, နထွဲကနၤ, ပှၤခီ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 တၢ်ကပီၤ, ဒီးပှၤကွၢ်ဖိၣ်ဃဲဒီမါဝၤခံဂၤ, အိၣ်လၢဒဲပူၤကွၢ်လီၤမဲာ်တဲနံၤတဲအ့ထီ, ဟါ, ပှၤခးသၢဘျီ ပှဲၤဒီးဘျီဒီး, ဖိၣ်ဃဲအမါဟံးဒီးမၤပျံၤဖိစၢၤတဘိ ပျံၤဖိစၢၤ, ဝၢ်လီၤစၢၤ တဲဝဲဒၣ်, ဃဲၤဖိအံၤ ဝၢ်လီၤကျီ ပလံၤတဘိလွဲၢ်တထံၣ်န့ၣ် ကၢဖှိၣ်မး သုးမုၢ်သံၣ်ဘိကျါန့ၣ် ဃဲၤတဘ့ၣ်ဒုးကျီလဲၤလိၤမးန့ၣ်, တဆ့န့ၣ်သံလၢာ်, သံလၢာ်လီၤဒီး အတၢ်ဒုးဝဲန့ၣ်န့ၣ် ပှဲၤဒီးသၢဘျီတဲဝဲ, ပှဲၤဒီးသၢဘျီဒီး, ဖိၣ်ဃဲနာ်က့, န့ၣ်ဘျီဒီး သူၣ်ဂ့ၤသးဝါနာ်က့, အကးခါတကဲလၢၤဘၣ်, တဘျီညါဒီး, သ့ၣ်ခီၣ်ကဒါကစီၤပၤယံလီၤ. သ့ၣ်ခီၣ်ကဒါဒီးကစီၤပၤ နလီၤလီၤသးဒီးကစီၤပၤလီၤ. ယဒုးနၤမ့ၢ်နၢၤန့ၣ် နခူနဝ့ၢ်ဝဲန့ၣ်ဒီး, နကဘၣ်ကဲထီၣ်က့ၤယခ့ယပှၤလီၤ. နဒုးယၤမ့ၢ်နၢၤန့ၣ် ကယဲၢ်မ့ၢ်ယတၢ်ထူးတၢ်တီၤန့ၣ် ဟံးခဲလၢာ်, ယတသးလီကီ ယနီၢ်ကစၢ်ဒၣ်ယမါန့ၣ် ယကအိၣ်ကဲကုၢ်ဒီးနၤလီၤ. လီၤလီၤသးဒီးကစီၤပၤ, လီၤလီၤသးကစီၤပၤ, ကစီၤပၤကွဲထီၣ်သုးမုၢ်သံၣ်ဘိတထံၣ်န့ၣ်ဒီး ဟဲဃီန့ၣ် မုၢ်မဲာ်လီၤကဒုၣ်တဝဲ, ဖိၣ်ဃဲယါတထံၣ်န့ၣ်န့ၣ် ပျးခြၣ်ဒီး တဂၤမးတအိၣ်လၢၤဘၣ်. လၢန့ၣ်အီၤန့ၣ်န့ၣ် ပျံၤတဘိန့ၣ် လဲၤစၢဃာ်လံလံကစီၤပၤလံ တဲဒၣ်. ကစီၤပၤဟိမးတသ့လၢၤဘၣ်, မ်လၢဃဲၤဘ့ၣ်အီၤတပျဲလီၤဝဲဘၣ်. ပျဲလီၤဝဲပျံၤတဘိလီၤ. လီၤဒီးဖိၣ်ဃဲလဲၤဘှဲဘှဲ ကစီၤပၤနဟ့ၣ်ယၤအဆိလံဧါ. အ့, ဖိဒိၣ်ဖိၣ်ဃဲဧၢ, ယဟ့ၣ်နၤအဆူလံ တဲဒၣ်, တဘၣ်သုမၤသံဂီၢ်ယၤတဂ့ၤ, နမ့ၢ်ပၢအီၤက့ၤထံပၢအီၤကီၢ် ယကနၣ်လီၤက့ၤနၤဘီမုၢ်ပၢအီၤက့ၤ တဲဒၣ်, နာ်က့ဒီးဒုးအိၣ်ဒံးဂီၢ်ယၤလၢနကဒုးဒံး, တဲ နမ့ၢ်အၢၣ်လီၤနီၢ်ကီၢ်ဒုဒီး ယကပျဲလီၤက့ၤနၤ, နမ့ၢ်တအၢၣ်လီၤနီၢ်ကီၢ်ဒု ယကမၤသံဝံၤနၤလီၤတဘျီညါ. ဘၣ်မနုၤလဲၣ်န့ၣ် ယတအဲၣ်ဒိးမၤဆူးမၤဆါ ယတအဲၣ်ဒိးမၤသံဂီၢ်နၤဘၣ် တဲဒၣ်. ဒ်နနီၣ်ဃ့ၢ်နီၣ်ဟးယၤဒီး နဟ့ၣ်လီၤယၤတၢ်လီၢ်တၢ်ကျဲအသိးန့ၣ် ယတပာ်ဒ့ၣ်ပာ်ကမၣ်နၤဘၣ်. ယသူၣ်မံသးမုာ်လီၤယမၤ, ဒ်ယကျိာ်ယအိၣ် ဒ်ယကျိာ်ယအိၣ် ဒ်ယကျိာ်လီၤ. ဒီးယဆိကမိၣ်ဒုဒီး တဘၣ်ဃူဘၣ်ဃးနၤတၢ်နီတမံၤဘၣ်. ဒီးနလဲၤထီဒုၣ်ထီဒါဒံး နဃုမၤဟးဂီၤယၤဒံး, နသ့လံယတၢ်လီၢ်တၢ်ကျဲ စ့ၢ်လီၤပှဲၤလီၤ, ဒီးယမိၢ်ပၢ်ပာ်လီၤန့ၢ်ယၤန့ၣ် ယတပာ်ဒံးပာ်ကမၣ်နီတမံၤဘၣ်. တၢ်ခဲလၢာ်န့ၣ်န့ၣ် ဒ်နကလုၢ်အသိးန့ၣ် ယမၤထွဲခဲလၢာ်လီၤ. ဒီးလၢယမၤကီးလၢလၢာ်ဂံၢ်လၢာ်ဘါ, ဒီးနကလီၤကီက့ၤ ဒီးနကအဲၣ်ဒိးဟံးက့ၤဒုး ယဟ့ၣ်နၤတကဲလၢၤကီးဘၣ် တဲဒၣ်, ဒီးယအိၣ်ဒီးတဟံၣ်ဒီးဃီလံ. ခဲအံၤဒီးနထီဒုၣ်ထီဒါဒီးယၤဒီး နဆဲးလံာ်ဆဲးလဲၢ် နဆီၣ်လီၤစုမုၢ်ကျၢၢ်ဝံၤလံ, ခဲဒုးယမၤနၢၤနၤလံ. အဃိသတးန့ၣ်မ့ၢ် နကဟ့ၣ်အစိ မ့ၢ်နတဟ့ၣ်ဘၣ်လဲၣ်. ဖိဒိၣ်ဖိဃဲ ယဟ့ၣ်နၤအစိလံ တဘျီညါအံၤဒုး ယကပာ်ထီၣ်က့ၤနၤလၢကစီၤပၤဒီးပၢအီၤက့ၤထံပၢအီၤက့ၤကီၢ်န့ၣ် ဘျီဒီးဖဲန့ၣ်ဘျီဒီး အဝဲဃဲလီၤကွံာ် တဲန့ၢ်ပျံၤဖိစၢၤ တဲဝဲဒၣ်, ထဲန့ၣ်ဘၣ်လံ ဒီးပျံၤဖိစၢၤလီၤတဆှးက့ၤ, လီၤတဆှးက့ၤဘျီဒုး ပှၤတၢ်အံၤဒီးန့ၣ် ဖိၣ်ဃဲအဒၢးလၢဝ့ၢ်ခၢၣ်သးန့ၣ်တဲ, နူၢ်ထီၣ်ပျီနွံဘိ, ဒီးဒုးန့ၣ်ပှၤဆဲးလံာ်ဆဲးလဲၢ် ပှၤဒီးဒီးမိၢ်ပှၤ စီၤပၤဘိးဘၣ်သ့ၣ်ညါလီၤခဲအံၤ တဲဝဲဒၣ် ယကဒုးထီၣ်က့ၤကစီၤပၤ လၢယလီၢ်လၢအမ့ၢ်ဖိၣ်ဃဲလီၤ တဲဒၣ်. အဃိသတးန့ၣ် သးဝဲသးသးပှၢ်လံ, သးမၤတပ့ၤတပီလၢၤဘၣ် ဘျီဒီး အဝဲထီၣ်က့ၤလၢကစီၤပၤ, ထီၣ်က့ၤလၢကစီၤပၤလီၤဒီး ဖဲန့ၣ်န့ၣ် အမံၤပှၢ်လၢတထ့တဂၤန့ၣ်န့ၣ် သ့ၣ်ညါဝဲဒၣ်လၢအမၤတဒါန့ၣ် ကဲထီၣ်ဘၣ်က့ၤလၢကစီၤပၤလံနီၤ. ဘျီဒုးန့ၣ် မဲာ်ဆှးလီၤက့ၤအသးလီၤ တၢ်တဲဝဲ, မဲာ်ဆှးလီၤသးနာ်က့ ဖိၣ်ဃဲမ့ၢ်ပှၤဖိၣ်ဃဲလၢပှၤသူၣ်ဂ့ၤသးဝါ ဘျီဒီးအဝဲမၤလီၤအမံၤပှၢ်ခံနဲၣ်ဘျီဒုး မၢဝဲတၢ်ဟဲအိၣ်က့ၤဒီးအီၤလီၤဒုး, အမံၤပှၢ်တဂၤဒုးတဲဒၣ်အံၤ တဲဖိသဒါဧၢ ဝံသးစူၤလီၤ တဲဒၣ်တဘျီဒီး ယကွၢ်ဆံးကွၢ်လီၤဒီး ယဆိကမိၣ်ဆံးနၤလီၤ. ဒီးယဖိမုၣ်ဒါတဲဒၣ်လၢ နမ့ၢ်ပှၤလၢအခိၣ်နူာ်ဂ့ၤဒုးဂ့ၤ တပှၢ်တၢၢ် ယဖိမုၣ်ဒါဒုးဃု ဖိဝါဖးသ့ၣ်ညါထီၣ်စးဒီးဖဲန့ၣ်ဘျီန့ၣ် တၢ်တဲဝဲဒၣ် ဖိၣ်ဃဲဒီးလၢၢ်တဘ့ၣ်ကဲထီၣ်က့ၤလၢကစီၤပၤန့ၣ်လီၤ. မ့ၢ်လၢအသူၣ်ဂ့ၤသးဝါ မ့ၢ်လၢတၢ်အိၣ်ဒီးတၢ်ဆီၣ်လီၤသူၣ်ဆီၣ်လီၤသး လၢလၢပှဲၤပှဲၤအဃိသတးန့ၣ်န့ၣ် အဝဲကဲထီၣ်ဘၣ်က့ၤလၢကစီၤပၤတဲဒၣ်, မ့ၢ်ကွၢ်က့ၤအတၢ်အိၣ်မူန့ၣ် ဖးနးညါ ဖိၣ်ဃဲန့ၣ်န့ၣ် ကစီၤပၤနီၣ်ဃံးနီၣ်ဟးတကးဘၣ်န့ၣ် မ့မ့ၢ်ဒ်သိးပှၤခဲအံၤဒုး ပနၢ်လီၤဝဲကန့ၣ်လီၤဒုး ပအီၣ်ဘၣ်လၢၤဘၣ် ပသံလံဖး ယံာ်လံဖိၣ်ဃဲဒုး မၤကီးလၢတၢ်သူၣ်စူၤသးစူၤဖီခိၣ်န့ၣ်န့ၣ် လၢလီၢ်ခံန့ၣ် ကဲထီၣ်ဘၣ်က့ၤလၢကစီၤပၤတဲဒၣ်, စီၤပၤလၢမီဟးအီၤတဂၤန့ၣ်န့ၣ် ကဘၣ်ဟ့ၣ်က့ၤအစိလီၤတဲဒၣ်. အဃိသတးန့ၣ်န့ၣ် ပမ့ၢ်ကွၢ်က့ၤတၢ်ဒိတၢ်တဲာ်ဝဲအံၤန့ၣ်န့ၣ် ပမ့မ့ၢ်ကစီၤပၤမ့ၢ်ဂ့ၤ, ပမ့မ့ၢ်ပှၤကဲဒိၣ်ကဲထီမ့ၢ်ဂ့ၤ, မ်ပသုတကွၢ်ဆံးကွၢ်တလီၤကီး ပှၤဖိၣ်ဃဲဆၢခိၣ်ဒီးပှၤလၢမၤတသ့အီၤအိၣ်တဂ့ၤ, မ့ၢ်သ့ဒီးပကတိၤစၢၤမၤစၢၤကီးအီၤ. အဃိသတးန့ၣ်န့ၣ် ဒီးဖိၣ်ဃဲဝဲန့ၣ်မ့ၢ်ကဲထီၣ်ဘၣ်လၢကစီၤပၤနာ်က့န့ၣ် တပာ်ဒံးပာ်ကမၣ်ဝဲဒၣ်စီၤပၤလၢတၢ်မၤအၢမၤနးတဂၤတၢ်နီတမံၤဘၣ်, ဒီးအမံၤပှၢ်လၢတၢ်ကွၢ်ဆံးကွၢ်လီၤဒီးတပာ်ဒံးပာ်ကမၣ်ဝဲဘၣ်. ပာ်ဝဲဒ်အမ့ၢ်ကစီၤပၤဒီးကစီၤပၤလီၤ, မံၤပှၢ်ခံန့ၣ် ပာ်ဒံးမိၢ်ပၢ်ဒီးအဲၣ်ဝဲကွံာ်လီၤ. တၢ်ဝဲတဲဒၣ် ထံကီၢ်န့ၣ်ဒိၣ်နီၢ်နံၤနံၤ အလီၢ်စးဖးစးဒီးဘၣ်ထံဖိကီၢ်ဖိသးလီၤ ပၢဒၣ်န့ၣ်, ဒီးဘၣ်တၢ်အဲၣ်ဘၣ်အီၤလၢထံဖိကီၢ်ဖိဝဲန့ၣ်န့ၣ် စးထီၣ်ဖဲန့ၣ်န့ၣ် တဲဒၣ်လၢခူပူၤဝ့ၢ်ပူၤဒူပူၤသဝီပူၤန့ၣ်န့ၣ် ပှၤကိးဂၤဒဲး အီၣ်ဖှီၣ်အီၣ်နးတအိၣ်လၢၤနီတဂၤဘၣ်, အီၣ်ကုၢ်အီပှဲၤက့ၤကိးဒံနီၢ်ဂၤဒဲးလီၤ ဝဲပစးထီၣ်ပၢဒၣ်ဘျီ. ဒီးတၢ်တဲဝဲဒၣ် ဖိၣ်ဃဲဒီးလၢၢ်တဘ့ၣ်န့ၣ် ကတၢၢ်ဝဲဒၣ်ဖဲအံၤလီၤ. ဒီးပနၢ်ဟူတုၤဖဲန့ၣ်ဒီး ပတဲတုၤဖဲန့ၣ်လီၤ. နာ်က့ပတဲဒုးတလၢၢ်တပှဲၤဒ်သိး ပှၤသးပှၢ်တဲဘၣ်, ပှၤသးပှၢ်ဒုးတဲဝဲ, အဝဲသ့ၣ်ဒီးတဲဝဲကမဲာ်ပၠးဝဲတစဲးစဲးဒီးတဲပၠးဝဲဒီး ပတိၢ်တနံၤတလၢၢ်တကၠီက့ဘၣ်. ဒီးဖဲပတိၢ်နံၤတလီၢ်ဒီးပဒုးနၢ်ဟူလီၤက့ၤပသးန့ၣ်လီၤ. ပှၤလၢဒိကနၣ်ဘၣ်ယတၢ်လၢပျၢၤကိးဒံနီၢ်ဂၤဒဲး, မ်ယွၤကဆိၣ်ဂ့ၤက့ၤသုကိးဒံနီၢ်ဂၤဒဲး, အီၣ်ကုၢ်အီပှဲၤ မၤထီၣ်ထီပူၤဖျဲးဒီးတၢ်ကီတၢ်ခဲ စူးစါလီၤဘှံးလီၤတီၤအကလုာ်ကလုာ်မျိုးမျိုးန့ၣ်မ့ၢ်တၢ်တိစံးဘျုးဒီးဆၢဂ့ၤဆၢဝါဘၣ်ပှၤဒိကနၣ်ဘၣ်ယတၢ်လၢပျၢၤဖိကိးဒံနီၢ်ဂၤဒဲးန့ၣ်လီၤ. မ်မိၢ်ပၢ်သရၣ်သမါဒီပုၢ်ဒီဝဲၢ် ပလံၤလၢသုကနၣ်ယတၢ်လၢပျၢၤအသီ မ့ၢ်အိၣ်ဒံးဒီးသုမ့ၢ်တဆၢတထွဲဘၣ်ဒီးယၤဒီးသုကဆၢဆၢက့ၤယၤနီၤ, ဒီးဟ့ၣ်ဂံၢ်ဘါလိာ်သးက့ၤ, မ့ၢ်ယၤဒုးသုဟ့ၣ်ဂံၢ်ဘါယၤဒုး ဒီဒူၣ်ဒီထၢလီၤ. ယကဟ့ၣ်သုလၢတၢ်လုၢ်တၢ်ပှ့ၤ တၢ်တအိၣ်ဒီးယၤနီတမံၤသ့ဒၣ်ထဲတမံၤ, ယစံးဘျုးစံးဖှိၣ်သု ဒီးဆၢဂ့ၤဆၢဝါသုလၢ ကစၢ်ယ့ၣ်ၡူးခရံာ်အမံၤ, မ်သုကအီၣ်ကုၢ်အီပှဲၤ အိၣ်မုာ်အိၣ်ခုၣ်ကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးလီၤ. Bye bye.